ဟါလၢအဂ့ၤ, ကၠီကၠီကီၢ်သူလ့ၤ ဒ့မုၣ်ဒ့ခွါကိးဂၤဒဲး, ဘၣ်ဒီးအဝဲဒၣ် ခိၣ်နၢ်သ့ၣ်တဖၣ်ဒီး အဝဲကၠီသ့ၣ်ညါ, ကၠီသ့ၣ်ညါသုဘျုးဂၤညါ တၢ်မတၤအဝဲတသ့ၣ်ညါကၠီဘၣ်. အဝဲကၠီသ့ၣ်ညါဖုပှဲၤထူဝ့, ကၠီသ့ၣ်ညါနာ်က့သ့ၣ်ညါကၠီကီၢ်သူလ့ၤဘၣ်. လၢတဂၤဖုမတၤတဂၤလဲၣ် ကိးမံၤတဘၣ်ဘၣ် ကီၢ်ခိၣ်ခံဘၣ်ဒီး, လၢတဂၤဒီးအဝဲဖါတံၢ်တၢ်ဒိၣ်မူ, အဝဲကၠီသ့ၣ်ညါဘၣ်တဘၣ် အဝဲသ့ၣ်ညါကၠီယဲတဂၤအံၤ, ဖါတံၢ်တၢ်ဒိၣ်မူ, လၢမုၢ်ဂၤတဂၤဃီမတၤတဂၤလဲၣ် သ့ၣ်ညါမုၢ်ဂၤနီၢ်ဒါဒါ, လၢတဂၤဃီဒီး အဝဲဖါတံၢ်စီၤတၢ်ထိဒီး ဘၣ်ဒီးအသ့ၣ်ညါကၠီကီၢ်သူလ့ၤယသ့ၣ်ညါဘၣ်, ဘၣ်ဒီးသ့ၣ်ညါမ့ၢ်ကၠီဒီးသ့ၣ်ညါဝဲ, လၢတဂၤလၢဖါတံၢ်သီသံၣ်ဘှဲဒီး ကၠီသ့ၣ်ညါဝဲ သ့ၣ်ညါကၠီကီၢ်သူလ့ၤယသ့ၣ်ညါဘၣ်. နာ်က့တမံၤတမံၤန့ၣ် ကၠီအဲၣ်ဒိးတဲမး KNU ကၠီအဲၣ်ဒိးတဲပၠးထါညါအံၤန့ၣ် ခိၣ်နၢ်လၢအပူၤဝဲသ့ၣ်တဖၣ်မးနီၤ, လၢကၠီကၠီကီၢ်သူလ့ၤနီၢ်ဆံးခါန့ၣ် ကၠီကတဲပၠးသု အဝဲဒၣ် ခိၣ်နၢ်လၢညါတဖၣ်ဒီး ခိၣ်နၢ်ခဲခဲတဖၣ်အံၤန့ၣ် အဝဲတၢ်လီၤဆီလိာ်သးအိၣ်ယဲလဲၣ်န့ၣ် ကၠီအဲၣ်ဒိးတဲပၠးသု အဝဲဒၣ် ခိၣ်နၢ်လၢပနီၢ်ဆံးခါန့ၣ် အဝဲထံၣ်လၢ ပကတဲလၢဖဲသုးခိၣ်ကျၢၢ် အဝဲ သုးခိၣ်ကျၢၢ် ဖါတံၢ်နၢၤဒါအပၢ်န့ၣ်လီၤ. သုးခိၣ်ကျၢၢ်ဖါတံၢ်နၢၤဒါအပၢ်န့ၣ် အဝဲဖုဘိမၠးန့ၣ် အခါဖဲန့ၣ် ဖုဘိမၠးတဲမတၤ ကဟဲလီၤဟးလၢသုးက့တဘ့ၣ်တဘ့ၣ်န့ၣ် ပှၤပာ်ကဲဒၣ်ညါန့ၣ် ခိၣ်နၢ်ပှၤကိးလၢကီၢ်ခိၣ်မး ပှၤတဲလၢကီၢ်ခိၣ်ကဟဲဟးလီၤန့ၣ် ပျၢ်ဒ်န့ၣ် အဝဲပှၤကၠိဖိသ့ၣ်မတၤ ပှၤမုၢ်လံၤမုၢ်ပှၢ်သ့ၣ်မတၤ ပှၤသုးဖိသ့ၣ်မတၤ အါတက့ၢ်လၢပှၤမုၢ်လံၤမုၢ်ပှၢ်ကျါ ပှၤကၠိဖိကျါသ့ၣ်မတၤ ကတဲ အဝဲဒၣ် အဟဲအိၣ်ခိးသးသူၣ်ဝံၣ်သးဆၢကတဲာ်ကတီၤဖဲလၢအခိၣ်နၢ်ကဟဲဟးအိၣ်သကိးန့ၣ် အခါဖဲန့ၣ် အဝဲပှၤကဲ အဝဲကီၢ်ခိၣ်ဒီး ကီၢ်ခိၣ်ဒီးအဝဲဒၣ်ဖုဘိမၠးမး ဒီးအဝဲဒၣ် ပကတဲလၢ ကီၢ်ခိၣ်အန့ၣ်က့ နာ်က့ အဝဲဖီၣ်လၢသုးခိၣ်ကျၢၢ်ဒီးမ့ၢ်က့ ဒီးလၢအဝဲပၢပြးတကပၤဃီ အဝဲဟံးမူဒါတဂၤဃီလီၤ. ခံဂၤန့ၣ် အဝဲဖီၣ်ဟုဃာ်တဂၤဃီလီၤမး. အဃိန့ၣ်လၢအပူၤဝဲန့ၣ် ကီၢ်ခိၣ်ပှၤအဝဲကဲသိးဖုဘိမၠးသ့ၣ်မတၤ ပှၤပာ်ကဲမးမး ကၠီတဲခိၣ်နၢ်လၢအပူၤဝဲမးနီၤ ပကတဲန့ၣ် ကဟဲလီၤပျၢ်ဟီန့ၣ် ပှၤအိၣ်ခိးသဂၢၢ်အီၤ ပှၤပာ်ကဲ ပှၤယူးယီၣ်ပျၢ်တလိၣ်ဟဲကိးကစၢ် အဝဲဒၣ် ဘံၣ်ဘၢအ bodyguard တလိၣ်နီတမံၤဘၣ်. အဝဲဟဲလီၤကနဲတၢ်သးပှၢ်လဲၤလဲၤပၢ်န့ၣ် ပတဲခိၣ်နၢ်ဖုသုးခိၣ်ကျၢၢ်သ့ၣ်မတၤဖု အဝဲကၠီနီၣ်လံယါဒီး အဝဲဖါတံၢ် အဝဲဘိမီၤအ့အပၢ်သ့ၣ်မတၤ အဝဲဒၣ်ဖုမီၤမီၤသ့ၣ်မတၤ ဒီးအဝဲဒၣ်ဖုတၢ်မၤလၤဘီသ့ၣ်မတၤ စူၤဖဲန့ၣ် ပှၤပၢ်န့ၣ် ပှၤသးပှၢ်လၢဒိၣ်ထီလဲၤလဲၤလီၤ ပှၤပၢ်န့ၣ် ဟဲလီၤပျၢ်ဒ်န့ၣ် ပှၤအိၣ်ခိးသု ပှၤပာ်ကဲသု ပှၤယူးယီၣ်သု ပှၤပာ်ဒိၣ် ပှၤကိးလၢကီၢ်ခိၣ်နီၤ ကၠီတဲနီၤ လီၤဆီလိာ်သးကဲလဲၣ်န့ၣ် ပမ့ၢ်ကွၢ်က့ၤပခိၣ်နၢ်ခဲကဲသ့ၣ်တဖၣ်ဟီ လီၤသးကညီၤ ကၠီတဲ ဘၣ်မနုၤအဃိလဲၣ်န့ၣ် ကၠီထံၣ်လၢအဝဲကလံၤကျါန့ၣ် အဝဲဒၣ်တပာ်ကဲက့ၤအကီၢ်ခိၣ်လၢ နီၢ်ကီၢ်ဖုပှဲၤထူဝ့သ့ၣ်မတၤကီၢ်ခိၣ်နီၤ ကီၢ်ကၠီတဲန့ၣ် အဃိန့ၣ် အဝဲပှၤခဲကဲန့ၣ် အဝဲဖိဒံဖိသၣ်သ့ၣ်မတၤ တပာ်ဒံးပာ်ကဲသူၣ်က့သးပှၢ်လၢၤဘၣ်. တၢ်ဆီတမဲာ်လိၣ်လၢကၠိဆီတလဲထီၣ်သးခီ အမဲာ်လိၣ်လၢ အဝဲခိၣ်နၢ်သ့ၣ်တဖၣ်တၢ်ပၢတၢ်ပြးခီဧါ. အဃိန့ၣ် ကၠီတဲထံၣ်လၢဖိသၣ်လၢကလံၤကျါသ့ၣ်တဖၣ်န့ၣ် တကိးလၢကီၢ်ခိၣ်လၢၤဘၣ်. ကိးလၢကီၢ်ခိၣ်န့ၣ်တဲ ကိးလၢတံနီၢ်ဆှၢ မ့ၢ်ကိးလၢတံန့ၣ် ဝဲဘၣ် မ့ၢ်ကိးလၢဖုန့ၣ်ဘၣ် ဖုပှဲၤထူဝ့သ့ၣ်မတၤ ဖု အဝဲ ဖုတၢ်ဒိၣ်မူ ဖုလၢ်ထိ ဖုသီသံၣ်ဒီး မ့ၢ်ကိးတံသီသံၣ် တံလၢ်ထိ ကၠီလၢ်ထိသ့ၣ် မ့ၢ်ကိးယဲန့ၣ် ဝဲန့ၣ်ဘၣ်လၢပှၤကညီလုၢ်လၢ်ဒီး တကိးကဲလၢၤဘၣ်. ကိးဒၣ်လၢအဝဲကိးလၢအမံၤချါချါလီၤ. ကိးလၢပှဲၤထူဝ့တပျၢ် တကးဘၣ် ကိးပသူပျၢ်ဝဲ အဝဲဆဲးချဲဆဲးချဲပျၢ် အါလီၤကိာ်ပူၤဖးလဲၢ်ပျၢ်တဲ ပျၢ်ဟီဒ်န့ၣ် အဃိန့ၣ် တၢ်ပာ်လံာ်ပာ်ကဲခိၣ်နၢ်သ့ၣ်တဖၣ်လီၤစှၤ အဃိန့ၣ် လၢကမျၢၢ်သ့ၣ်တဖၣ်ဟီဒ်ဒီး ခီဖျိလၢပှၤတဲဆူးတဲဆါခိၣ်နၢ်သ့ၣ်တဖၣ်အါဒီး ကမျၢၢ်သ့ၣ်တဖၣ်ဒီး တၢ်နာ်န့ၢ်ခိၣ်နၢ်သ့ၣ်တဖၣ်လီၤစှၤထီၣ်မး. အဃိန့ၣ် ကၠီအဲၣ်ဒိးတဲန့ၣ် အဝဲ တၢ်လၢပခိၣ်ပနၢ်န့ၣ် ပဘၣ်ပာ်ကဲအီၤ ကိးဂၤဒဲးလီၤ ကၠီတဲ. ဘၣ်မနုၤအဃိလဲၣ် ကၠီအဲၣ်ဒိးတဲန့ၣ် အဝဲဒၣ် ခဲခဲနံၣ် ဖိဒံဖိသၣ်တပာ်ကဲ အဝဲခိၣ်နၢ်လၢၤဘၣ်ဒီး ခိၣ်နၢ်သ့ၣ်တဖၣ်ဒီး လီၤ ပှၤခီပညီပှၤယီၢ်တံၢ်လီၤဒီး အဝဲနာ်ထီၣ်ရုၢ်မး. အနာ်ထီၣ်ကဲလဲၣ်န့ၣ် ကၠီအဲၣ်ဒိးတဲဟီဒ်န့ၣ် အဝဲ ခိၣ်နၢ် အဝဲ မ့ၢ်ကွၢ်လၢတၢ်ပၢတၢ်ပြးဟီဒ်န့ၣ် အဝဲ ပှၤတနီၤနီၤတဲဝဲယဲယဲမး. ပှၤတနီၤနီၤတဲဝဲလၢအဝဲအပၢပြးတၢ်ဟီဒ်န့ၣ် အဝဲပှၤတူၢ်လိာ်တသ့ဘၣ်. နာ်က့မ့ၢ်ကွၢ်လၢပှၤလၢကစၢ်ဂုာ်ကျဲးစၢးဝဲလၢအဂ့ၤကတၢၢ်လီၤမး တသ့ဖဲသ့န့ၣ်. နာ်က့မ့မ့ၢ်ကၠီကီၢ်သူလ့ၤတၢ်ထံၣ်ဟီဒ်န့ၣ် အဝဲထံၣ်လၢကၠီတသ့ၣ်ညါခဲလၢာ်က့ဘၣ်. နာ်က့ဒ်သိးကၠီကတဲဒ်အဝဲဒၣ်ထံၣ်လၢအဝဲဒၣ် ဘၣ်ဃးလၢ KNLA သုးတၢ်ပၢဆှၢအံၤ ခဲခဲနံၣ်ဆၢကတီၢ်ခါန့ၣ် KNLA အဝဲ KNU သ့ၣ်တဖၣ်ကဘၣ်မၤအါထီၣ်က့ၤအသုးမး. ကဘၣ်မၤအါထီၣ်အသုးန့ၣ် အဝဲဟ့ၣ်ဝဲအခွဲးလၢ တၢ်ခွဲးတၢ်ယာ်လၢ BGF မၤအါထီၣ်အသုးဒီး ပှၤတနီၤနီၤတဲ ပှၤတနီၤနီၤတဲမၤသကိးတၢ်ဒီးပယီၤန့ၣ် အဝဲ ပမ့ၢ်ကွၢ်ဟီဒ်ဒီးလၢပယီၤန့ၣ် မၤသကိးတၢ်ဒီးပယီၤဒၣ်တၢ်လီၤ ပှၤတနီၤနီၤတဲယဲန့ၣ် နီၢ်ကီၢ်နမ့ၢ်မၤသကိးတၢ်ဒီး BGF ဒီး အခီပညီနမၤသကိးတၢ်ဒီးပယီၤယံလီၤမး တၢ် BGF ခီဒီးအိၣ်လၢပယီၤပၢပြးဖီလာ်မး. အဃိန့ၣ် ဟ့ၣ်တၢ်ခွဲးတၢ်ယာ်လၢ BGF အဝဲကမၤအါထီၣ်သုး အ technique ကဲလဲၣ် အဝဲဂဲၤဝဲ technique ကဲဒီး ပတသ့ၣ်ညါပပျးထွံအခံဘၣ်. နာ်က့ကမျၢၢ်သ့ၣ်တဖၣ်တူၢ်လိာ်တၢ်တသ့ဘၣ်. ဘၣ်မနုၤအဃိလဲၣ်န့ၣ် အဝဲဒၣ်ကစၢ်ဒွးဝဲလၢအဝဲဆီၣ်လီၤသးဒီးမၤဝဲလၢဂ့ၤကတၢၢ် ဒီးအဝဲဒၣ်ဟ့ၣ်ခွဲးလၢ BGF ကမၤအါထီၣ်သုး, တမ့ၢ်လၢမၤအါထီၣ် KNLA သုး မၤအါထီၣ်ကီၢ်သူလ့ၤသုးမုၢ်ဒိၣ်တမ့ၢ်ဘၣ်. အဝဲမၤအါထီၣ်လၢ BGF သုးတၢ်တခါန့ၣ် နီၢ်ကီၢ်န့ၣ် ကစၢ်ကဘၣ်မၤအါထီၣ်ကီး လၢကစၢ်သုးဒီး အဝဲမၤအါဟ့ၣ်တၢ်ခွဲးတၢ်ယာ်လၢ BGF မၤအါထီၣ်သုး ဒီးအဂၤတခါအံၤ မ့ၢ်ကွၢ်ကဒါလၢဝဲတခါအံၤန့ၣ် ဝဲဒၣ် အဝဲ ဘၣ်ဃးလၢ မြဝတီန့ၣ် နီၢ်ကီၢ်န့ၣ် ပှၤထီၣ်န့ၢ်လံ. မြဝတီန့ၣ် နီၢ်ကီၢ်ကီၢ်သူလ့ၤကဘၣ်ပၢဒီး ကီၢ်သူလ့ၤ KNU တစဲးလဲလဲပျၢ်ထီလၢယဘၣ်မတၤလဲၣ်, အဝဲပၢတဘူၣ်ဒီး ဟ့ၣ်ပလဲၤလၢအဝဲဒၣ် BGF ပၢဃီ, နီၢ်ကီၢ်ကီၢ်သူလ့ၤထီၣ်န့ၢ်ဘျီ ကီၢ်သူလ့ၤကဘၣ်ပၢသ့ တၢ်ပူၤဝဲဘၣ်ပၢက့ၤ မြဝတီန့ၣ် အဃိန့ၣ် ပပၢဒၣ် အဝဲပကတဲလၢ တမ့ၢ်တရားဝင်ဘၣ်နာ်က့ ပတမ့ၢ်ပဒိၣ်တဖုလၢတရားဝင်ဒံးဘၣ်နာ်က့န့ၣ် ပကဘၣ်သံ မြဝတီဒီး ပသံမ့ၢ်န့ၣ် ပကဘၣ်အဝဲဟံးန့ၢ်ဃီ တလိၣ်ဘၣ်. လိၣ်ကနၣ်ဃုာ် အဝဲမုၢ်ထီၣ်မုၢ်နုာ်နီၢ်ကၠိဘၣ် ဒီးပှၤဂုၤပှၤဂၤ လိၣ်ကနၣ်နီၢ်ကၠိဘၣ် နထီၣ်သံမ့ၢ်န့ၣ်သံဃီ ယီထံၣ်ယဲန့ၣ် နာ်က့တ အဝဲကီၢ်သူလ့ၤထီၣ် မြဝတီန့ၢ် လၢာ်လံဒီး အိၣ်တီၢ်ဂ့ၤ ခါန့ၣ်ကီၢ်သူလ့ၤဆီလီၤသးလၢအဝဲဒၣ် အဝဲတၢ်ဝ့ၢ်ခိၣ်ဝ့ၢ်ဃၢၤလီၤ. ပဝဲပအိၣ်လၢဝ့ၢ်ခိၣ်ဝ့ၢ်ဃၢၤကစၢၢ်ကျါဘျဲလံ, ပမိၣ်သးအိၣ်လၢဝ့ၢ်တဘျီက့ၤ, အဃိန့ၣ် အဝဲသံမြဝတီမ့ၢ်န့ၣ် သံအံၤဟ့ၣ်ဒိးပၢလၢအဝဲဒၣ် BGF ဒီး BGF မၤသကိး BGF ဒီးပယီၤခံအပှၤဒီး အခီပညီန့ၣ်တလီၤပှီၢ်ဒံးဘၣ်. အဃိန့ၣ် အဝဲပမ့ၢ်ကွၢ်က့ၤခီဒ်န့ၣ် အဝဲ BGF ပၢဝဲဒၣ် မြဝတီဘျီဒီး နထီၣ်ခးပယီၤသုးန့ၣ် တၢ်လီၢ်တၢ်ကျဲ နထီၣ်လီၤပယီၤသုးတပူၤ နဖီၣ်န့ၢ်သမူန့ၢ်ဘၣ်န့ၣ် နမၤသံခဲလၢာ်ဒ်တဂ့ၤယဘၣ် နဖီၣ်သမူန့ၢ်ဘၣ် နဘၣ်ပျၢ်လီၤယီၤဒီး ပျၢ်ဒီး လၢစံၣ်ဖျိးလၢယိၤကီၢ်သ့ၣ်တဖၣ် ပှၤဟဲက့ၤဆှၢဖဲန့ၣ်ဒီး အဟဲက့ၤကဒါမြဝတီဒီး ပှၤဆှၢကဒါလၢ BGF အိၣ်ဒီး BGF က့ၤဆှၢကဒါက့ၤလၢ အဝဲပယီၤသုးအိၣ်ဒီး အဝဲအသံတန့ၢ်ဒီး ပယီၤသုးတသံလီၤစှၤနီၢ်ကၠိဒီး အခီပညီအဝဲန့ၣ်ဘၣ်ဘၣ်ယီၤတဲ ဘၣ်မနုၤအဃိလဲၣ်န့ၣ် အဝဲပၢမ့ၢ်န့ၢ်န့ၣ် အဝဲဒၣ်ထီၣ်မ့ၢ်န့ၢ်န့ၣ် နီၢ်ကီၢ်ထီၣ်န့ၢ်လံ မဟါကီး အဝဲဖဲ မဟိတနံၣ်ပှၤထီၣ်ဝဲန့ၣ် သုးခိၣ်ဒးဘီဒီးအပှၤ ဒီးအဝဲဒၣ်တၢ်မၤသကိး ဒီးအဝဲဒၣ် KNA လၢအဝဲဒၣ် ကီၢ်သူလ့ၤသွံၣ်လၢ KNA ကီၢ်သူလ့ၤသွံၣ်စဲးစဲးတဖၣ်န့ၣ် ဟီဒ်န့ၣ် မၤစၢၤတၢ်အိၣ်ဒီဒူၣ်က့ၤ အဃိန့ၣ် ခီဖျိလၢ KNA သွံၣ်ကီၢ်သူလ့ၤစဲးစဲး မၤစၢၤတၢ်အဃိန့ၣ် ပယီၤသ့ၣ်မတၤပှၤတကျိၤဝဲ လီၤပှဲၤလီၤပှီၢ်န့ၢ်ကယၢ်လီၤယီၤတဲ နာ်က့ကၠီတဲန့ၣ် ဘၣ်တၢ်မံၤလၢ BGF တဖျၢၣ်န့ၣ် အိၣ်ဝဲဒၣ်လၢအဝဲဒၣ်ပယီၤတၢ်ပၢတၢ်ဆှၢဖီလာ်ဒံးဧါ. အဃိနာ်က့လၢ အဝဲကၠီကတဲဒ်နသုကနၢ်ပၢၢ် ကလဲၤတဲတဘၣ်ဘၣ် ကၠီကတဲ BGF တနီၤနီၤတဲ BGF ဒီး KNA န့ၣ် တခါဃီလီၤ. တခါဃီနာ်က့တဒ်သိးဘၣ်. KNA န့ၣ် အဝဲအိၣ်လၢကီၢ်သူလ့ၤသွံၣ်ပှဲၤပှဲၤမးဝဲန့ၣ် မ့မ့ၢ်လၢ BGF ဒီး အဝဲမၤအီၣ်စံးပှၤယ့ကဒံဒါယဲလီၤ ကၠီတဲ မၤအီၣ်စံးပှၤယ့ ကူၣ်အီၣ်စံးပှၤယ့ကဒံဒါ မၤလၢထံထံလၢထံထံယဲန့ၣ် အဝဲကကဲကီၢ်သူလ့ၤသွံၣ်စဲးစဲးကဲဝဲသးတတိၤဘၣ်လီၤ ကၠီတဲနီၤ. အဃိန့ၣ် ကၠီအဲၣ်ဒိးတဲန့ၣ် အဝဲ နီၢ်ကီၢ်န့ၣ် KNU ကဘၣ်ပၢလီၤ. ထီၣ်န့ၢ်ဘျီဒုးပၢလီၤ. အဝဲဒၣ်လၢ BGF သ့ၣ်တဖၣ်န့ၣ် လၢကမၤအီၣ်ဘၣ်သးဆၣ်သ့ၣ်တဖၣ်န့ၣ်ခီဒ်န့ၣ် နီၢ်ကီၢ် KNA ကဘၣ်ဟ့ၣ်အခွဲးမး ကီၢ်သူလ့ၤ ကဘၣ်ဟ့ၣ်ဝဲ KNA ခွဲးလၢ ကဘၣ်ထၢတၢ်ခိတၢ်သွဲလၢတၢ်ဖီလာ်လီၤ. လၢအဝဲတၢ်ဘၢၣ်စၢၤန့ၣ် န့ၢ်ဘျီဒုး အဝဲဒၣ် အခီပညီ အဲၣ်ဒိးမၤဘၣ်ဆၢသးဒီးပယီၤ ကအိၣ်ကြီပူၤဂၤပူၤဂၤယဲန့ၣ် ဘၣ်နီတမံၤဘၣ်. အဝဲမၤနၢ်ပၢၢ်လိာ်သး အပမၤလၢအိၣ်သကိးအီၣ်သကိးယဲဒုး အဝဲကမျၢၢ်သ့ၣ်တဖၣ်ထံၣ်ကမၣ်ပှၤဖးယံာ်လံ. အဃိန့ၣ် ကီၢ်သူလ့ၤသ့ၣ်မတၤ အဝဲအီၣ်မၤသကိးအီၣ်သကိးဒီး BGF ဒီးပယီၤအခ့အပှၤန့ၣ် ပှၤကမျၢၢ်ဖိထံၣ်ဝဲယဲန့ၣ် ပှၤတဘၣ်သူၣ်ဘၣ်သးပှၤညီဘၣ်အါမးမး. အဃိန့ၣ် ပှၤထံၣ်ဝဲအါမးလံန့ၣ် အဃိန့ၣ် အဝဲ နာ်က့တၢ်ပၣ်န့ၣ် မၤသကိးအီၣ်သကိးဟါန့ၣ် ဆှၢလီၤက့ၤလၢ BGF န့ၣ် နီၢ်ကီၢ်န့ၣ် KNU ကဘၣ်ဆှၢလီၤက့ၤလၢတၢ်ဖီလာ် မ့ၢ်ထၢခိသွဲဧါ ကထၢတိၤဧါန့ၣ် နဘၣ်ဆှၢလီၤတၢ်ဖီလာ်. တမ့ၢ်ဘၣ် အဝဲဒၣ်တၢ်ရဲၣ်တၢ်ကျဲၤအီၤ မ့ၢ်မၤဝဲကဲလဲၣ် ပတနၢ်ပၢၢ်ယွၤ ကီၢ်သူလ့ၤ မ့ၢ်ကီၢ်သူလ့ၤခိးခိသွဲ ထၢခိသွဲလၢ အဝဲကစၢၢ်ချ့န့ၣ် အတၢ်ဝဲ တိၤခိၣ်ထီးမြဝတီဟီဒ်န့ၣ် အဝဲဒၣ် အဝဲအိၣ်လၢ BGF လၢပယီၤဟီ လၢပယီၤခ့ပှၤဟီ ဘၣ်ဘၣ်ယွၤတဲ ကီၢ်သူလ့ၤကဘၣ်ထီၣ်န့ၣ် ကဘၣ်ပၢခီ ကဲတၢ်ကီတၢ်ခဲအိၣ်ယဲလဲၣ် ကိၢ်သးလၢအဝဲဒၣ် အဝဲကိၢ်သးဝဲဒ်လဲၣ် မ့ၢ် BGF အဝဲ အမၤ BGF တနၢၤဘၣ်ခီဧါ မ့တမ့ၢ်အပျံၤ BGF ခီဧါ မ့တမ့ၢ် BGF ခီဒ်န့ၣ် ကီၢ်သူလ့ၤစံယိၤအီၤတန့ၢ်ဘၣ် ကီၢ်သူလ့ၤတဲအီၤတန့ၢ်ဘၣ် BG အဝဲ BGF န့ၣ် အဲၣ်ဒိးဆံးထၢၣ်လၢအကစၢ်ကျိာ်ဒၣ် အဲၣ်ဒိးကိးလီၤသးလၢ KNA ဘၣ်မၤလၢအကစၢ်ကျိာ် ကဲကဲန့ၣ်ခီဧါ တမံၤတမံၤခီဒီး ဆိကမိၣ်လၢကီၢ်သူလ့ၤ ခိၣ်နၢ်သ့ၣ်တဖၣ်ဒီး အတၢ်ရဲၣ်တၢ်ကျဲၤမ့ၢ် smart ဒီး ယဆိကမိၣ်ဒီး BGF ဒီးအဝဲဒၣ် အဝဲ ကကနၣ်ဝဲအကလုၢ်မး အအံၤခီဒ်န့ၣ် သုမ့ၢ်မၤယဲအံၤ နသုမ့ၢ်ကနၣ်လၢကၠီအဲၣ်ဒိးတဲန့ၣ် အံၤခိၣ်နၢ်သ့ၣ်တဖၣ်အံၤန့ၣ် အဝဲမ့ၢ်ဟ့ၣ်တၢ်ခွဲးတၢ်ယာ်လၢ BGF, BGF သ့ၣ်တဖၣ်ဒီး အဝဲကစံယိၤကဒါကမျၢၢ်ဂ့ၤဒိၣ်န့ၢ်ကဒါဒီး ကီၢ်သူလ့ၤ KNU ခိၣ်နၢ်သ့ၣ်တဖၣ်ဒီး အဃိန့ၣ် BGF ဃ့စံယိၤကဒါအဝဲကမျၢၢ်သ့ၣ်တဖၣ်မ့ၢ်န့ၢ်ဒိၣ်န့ၢ်န့ၣ် အဝဲကီၢ်သူလ့ၤခိၣ်နၢ်သ့ၣ်တဖၣ်ဒီး ပှၤတပာ်ကဲနီတဂၤလၢၤဘၣ် ကၠီတဲ ပှၤတပာ်ကဲကီၢ်သူလ့ၤခိၣ်နၢ်ဘၣ်ဒီး ခီဖျိလၢအဝဲဒၣ်ကီၢ်သူလ့ၤခိၣ်နၢ်ဆံးထၢၣ်တၢ်သူၣ်ဒူသးဒူတလၢတပှဲၤဘၣ်ဒီး အဝဲ ဖီၣ်ဝဲ အဝဲ BGF ပျံၤသ့ၣ်တဖၣ်တဃဲးအံၤဘၣ်. လၢမၠၣ်ဝတံၤန့ၣ် န့ၢ်ဘျီဒ်န့ၣ် နီၢ်ကီၢ်ကီၢ်သူလ့ၤကဘၣ်ပၢဒီး အဝဲ တယါတဝံၤတဝဲန့ၣ် ကီၢ်သူလ့ၤကဘၣ်ပၢ နာ်က့ကီၢ်သူလ့ၤတပၢ ဟ့ၣ်ဒိးပၢလၢ BGF ဘျီဒ်ဒီး အခီပညီန့ၣ် ပှၤထံၣ်ဝဲလၢ BGF ဘျီဒ် BGF မၤလဲၢ်ထီၣ်ဟီၣ်ကဝီၤ BGF မၤအါထီၣ်သုး ဘျီဒ်အဝဲဒၣ် BGF အဝဲစံယိဝဲကမျၢၢ် ကီၢ်သူလ့ၤတနၤ ပှၤပာ်က့ၤလၢအိၣ်လၢသ့ၣ်ရှူကျါနီၤ လၢဒူၣ်နံၣ်ဒူၣ်လီၤ. အဝဲနီၤ ဒုးဆဲးလပၢ်နီၤ အခုးတၢ်အိၣ်နီတမံၤ မၤအီသံ အီသံလၢၤဘၣ် ပှၤပၢ်န့ၣ် ဘျုးခါ အိၣ်လၢတဃာ်ကျါလ့လၢဒီးတဲ ဆဲးပၢ်နီၤ အိၣ်လၢသ့ၣ်ရှူကျါလၢဒူၣ်နံၣ်ဒူၣ်လီၤ လိၣ်အံၤ အဝဲဟးမၤလၢယိၤ ပမၤထီၣ်အဝဲဒၣ်န့ၣ်သ့လီၤ ပှၤတဖၣ်အံၤ နဘၣ်မၤနီၢ်ကၠိတဃာ်ကျါန့ၣ် ပှၤပၢ်န့ၣ် ပာ်ကဲပှၤတပာ်ကဲခိၣ်နၢ်သ့ၣ်တဖၣ်လၢၤဘၣ်. တကးဒံးဘၣ်န့ၣ် ကဘၣ် အသံၣ်ဖိမ့ၢ်ကွၢ်လၢဝဲတပၤ အသံၣ်ဖိသုးဖိဒ်န့ၣ် ကဘၣ်ထုးဖှိၣ်က့ၤဝဲ KNU သ့ၣ်တဖၣ် သံၣ်ဖိသုးဖိသ့ၣ်တဖၣ် တထုးဖှိၣ်ဝဲပျဲလၢတီၢ်လီၤပြံတီၢ်လီၤပြါထီၣ်ဝဲ အါထီၣ်ကဒါ အါထီၣ်ကဒါဒီးဘျီဒ်ပှၤသးဟ့အါထီၣ်ကဒါဒီး ခါခါန့ၣ်မၤအါကဒါလၢ KTLA တဖုဒီး လၢ KTLA တဖုန့ၣ်ဒီး အခ့အပှၤသ့ၣ်တဖၣ်လၢကီၢ်ချၢဒီးအါထီၣ်က့ၤ အဃိန့ၣ် ဒီးဆိၣ်ဒီးထုးဒီးဃါဒီးတဲတပျၢ်ဒ်န့ၣ် KNU ခိၣ်နၢ်သ့ၣ်တဖၣ်အံၤ အဝဲ ထီၣ်နီတမံၤလၢၤဘၣ် ကၠီတဲအဝဲဒၣ်အသုးသ့ၣ်လၤကပီၤအိၣ်နီတမံၤဘၣ်. ကၠီတဲတၢ်တဖၣ်အံၤန့ၣ် အခီပညီန့ၣ် တၢ်လၢပကဘၣ်ဘှီထီၣ်သ့ၣ်တဖၣ်မးနီၤ ပကဘၣ်ဘှီထီၣ်အံၤ ပခိၣ်ပနၢ်သ့ၣ်တဖၣ်တၢ်လဲၤကျဲန့ၣ် ကဘၣ်မၤဂ့ၤထီၣ်ကဲလဲၣ် ကဘၣ်ဘှီဂ့ၤထီၣ်ကဲလဲၣ် ကဘၣ်အိၣ်ဒီးတၢ်သူၣ်ဒူသးဒူမး. အဃိန့ၣ် အဝဲထီၣ်န့ၢ် BGF ဒီး အဝဲထီၣ်န့ၢ်မၠၣ်ဝတံၤဒီးကီၢ်သူလ့ၤ ထီၣ်န့ၢ်မၠၣ်ဝတံၤဒီးကီၢ်သူလ့ၤကဘၣ်ပၢဒီး အံၤတအိၣ်လၢကီၢ်သူလ့ၤအမံၤပၢဘၣ် ဟ့ၣ်ဒိးပၢလၢပယီၤ BGF ဘျီဒ်ဒီး အခီပညီန့ၣ် အဝဲဒၣ် BGF ပၢန့ၣ် အဃိန့ၣ် ကီၢ်နီၢ်ကီၢ်ကီၢ်သူလ့ၤကဘၣ်ပၢ လၢကဘၣ်ကီၢ်သူလ့ၤကဘၣ်မၤအါထီၣ်က့ၤအသုး ကီၢ်သူလ့ၤ အဝဲတမၤအါထီၣ်သုးဘၣ် မၤအါထီၣ်လၢ BGF သုး ဟ့ၣ်ခွဲးလၢ BGF ကမၤအါထီၣ်သုး ဒီးအဝဲအဂၤတမံၤဟီဒ်န့ၣ် ကဘၣ်ထုးဖှိၣ်က့ၤအသုးသံၣ်ဟီဒ်န့ၣ် တထုးဖှိၣ်သုးသံၣ်ဘၣ် လၢတီၢ်ပြံတီၢ်ပြါအါထီၣ်သုးသံၣ်သ့ၣ်တဖၣ်ဟီ. အဃိန့ၣ်တၢ်သ့ၣ်တဖၣ်အံၤန့ၣ် ပကဘၣ်ကွၢ်ဘှီက့ၤ ကၠီတဲ ပကဘၣ်ကွၢ်ဘှီထီၣ်က့ၤ ပ KNU အဝဲခိၣ်နၢ်အတၢ်လဲၤကျဲသ့ၣ်တဖၣ်အံၤန့ၣ် အဝဲန့ၣ်တၢ်သ့ၣ်တဖၣ်အံၤ ကၠီတဲ အဝဲဖး မ့မ့ၢ်လၢဖး အဝဲဖးတိၢ်နၢ်ဖးကါနၢ်သ့ၣ်တဖၣ်ဒီး ကနၢ်ပၢၢ်လၢ အဝဲဆိကမိၣ်လၢပှၤတဲဆါ ပခိၣ်ပနၢ်မး ပတဲဆါပခိၣ်ပနၢ်တမ့ၢ်ဘၣ်. အဃိန့ၣ် တၢ်လၢပကဘၣ်ဘှီ ပကဘၣ်မၤသ့ၣ်တဖၣ်န့ၣ် အဝဲပကဘၣ်မၤဂ့ၤထီၣ်မး အခီပညီန့ၣ် တၢ်လၢပှၤမ့ၢ်ဟ့ၣ်ပှၤ feedback တခါန့ၣ် အီမ့ၢ်ဧါ တၢ်အံၤ အဝဲပမၤအါထီၣ်လၢ အဝဲပဟ့ၣ်လၢ BGF ကပၢဟီဒ်ဘၣ်ဝဲလဲၣ် ပကီၢ်သူလ့ၤ ပဝဲပမၤတၢ်ပၢဆှၢဒီးအဃိန့ၣ် ပတၢ်ကွၢ်ကၠိလၢအဝဲပကမၤန့ၢ်က့ၤ ပတၢ်သဘျ့အဃိန့ၣ် ဟီၣ်ကဝီၤလၢပမၤန့ၢ်သ့ၣ်တဖၣ်ဒီး အဝဲပကပာ်ဖျါလၢပပၢန့ၢ်လီၤ. BGF သ့ၣ်တဖၣ်န့ၣ် အကလိၣ်တၢ်အီၣ်တၢ်အီလၢကထၢသ့ၣ်တဖၣ်အဂီၢ်ဒီး အိးထီၣ်န့ၢ်အကျဲဒီး ဟ့ၣ်ဒိးထၢအီၤလၢတၢ်ဖီလာ်တဖၣ်န့ၣ် ကဘၣ်မ့ၢ်လၢ KNU မး. ယကဲန့ၣ်မးန့ၣ် နကျဲကဟိထီၣ်ကွ့ၢ်ကွ့ၢ်လီၤ. ဆိကမိၣ်လၢအဝဲနကျဲကပ့ၤတအိၣ်ဘၣ်. ဒီးအဂၤတခါဝဲဒ်န့ၣ် ကၠီတဲကီၢ်သူလ့ၤကဘၣ်ပၢ ဟ့ၣ်ဒိးပၢလၢ BGF မ့ၢ်ဝံၤလီၤဒ်န့ၣ် အဝဲကီၢ်သူလ့ၤကဘၣ်မၤအါထီၣ်က့ၤသုး ဒီးကီၢ်သူလ့ၤအီၤဒ်တမၤအါထီၣ်သုးဘၣ် မၤအါထီၣ်လၢအဝဲ BGF သုးဃီ သုသ့ၣ်ညါန့ၣ် အဂၤတခါဝဲဒ်န့ၣ် ကီၢ်သူလ့ၤကဘၣ်ထုးဖှိၣ်က့ၤသုးသံ ဒ်သိးတၢ်ဃူတၢ်ဖိးကအိၣ် ဒ်သိးလၢ ကဘၣ်ဃူဖိးကဒါက့ၤ ကီၢ်သူလ့ၤတမၤယၤ ကီၢ်သူလ့ၤတီၢ်ပြါအါထီၣ်ကဒါလၢ KN အဝဲ KTLA တဖုလီၤ. တၢ်သ့ၣ်တဖၣ်န့ၣ် ကၠီကွၢ်န့ၣ် အဝဲဒၣ် ပကဘၣ်ဘှီထီၣ်က့ၤ ပကဘၣ်မၤဂ့ၤထီၣ်က့ၤကွ့ၢ်ကွ့ၢ်မးနီၤ ကၠီတဲနီၤ. အဃိန့ၣ် မ့ၢ်ကွၢ်က့ၤကွၢ်ကဒါလၢအဝဲ တၢ်အဝဲတကပၤ ဘၣ်မနုၤအဃိလၢအဝဲပမ့ၢ်ထီၣ်ပၢ အဝဲ ပမ့ၢ်ထီၣ်ပၢမၠၣ်ဝတံၤန့ၣ် ထီၣ်န့ၢ်လံနာ်က့ ပမ့ၢ်ပၢမၠၣ်ဝတံၤလၢကီၢ်သူလ့ၤအမံၤန့ၣ် တၢ်ကီတၢ်ခဲကအိၣ်ကဲလဲၣ်. မ့တမ့ၢ်ဟီဒီးလၢပဒုး BGF ဒီးပယီၤတနၢၤဘၣ်ခီဧါ. တၢ်ဂ့ၢ်ကီန့ၣ် တၢ်တခါန့ၣ် မ့တမ့ၢ်ဘၣ်ခီဒ်န့ၣ် အဝဲဒၣ်မ့ၢ်လၢအဝဲဒၣ် အဝဲတၢ်ဆီၣ်သနံးကျဲလၢအဂၤကအိၣ်တဘိဘိ ကဘီယူၤကဟဲစၢးလီၤပှီၢ်တၢ်ဒီး ထံဖိကီၢ်ဖိကဘၣ်ဒိဘၣ်ထံးအါခီဧါ. အဝဲမၠၣ်ဝတံၤထံဖိကီၢ်ဖိသ့ၣ်တဖၣ်ကဘၣ်ဒိဘၣ်ထံးအါအဃိန့ၣ် အဝဲပဆီၣ်လီၤသးဒီးပတမၤဘၣ် ကဘၣ်ဒိပှၤထံဖိကီၢ်ဖိ ပှၤမ့ၢ်ခးတၢ်န့ၣ် KNU ပာ်လီၤသးကဲန့ၣ်ခီဧါ. မ့တမ့ၢ်ဘၣ်ခီဒီး တၢ်ကီတၢ်ခဲအိၣ်ဒီးတၢ်ရ့လိာ်မုာ်လိာ်လၢကီၢ်ကၠီၣ်တဲၣ်ပူၤ အဝဲဒီးကီၢ်ကၠီၣ်တဲၣ်တပၤတၢ်ကီတၢ်ခဲခီ ပကွၢ်ပၠီကွၢ်နီၤ ဝဲပတသ့ၣ်ညါထွဲဘၣ်မး ပခိၣ်နၢ်အဝဲတၢ်ဖံးတၢ်မၤသ့ၣ်တဖၣ်အံၤ မ့ၢ်ပယီၤဖိသ့ၣ်တဖၣ်သ့ၣ်ညါဝဲဂ့ၤမး အဃိန့ၣ် ပပှၤကညီဖိသ့ၣ်တဖၣ်နီၢ်ကီၢ် ပကဘၣ်မၤလိသ့ၣ်ညါသး ပကဘၣ်ဃုသ့ၣ်ညါလီၤ. အဝဲန့ၣ်ဝဲ ပတဲတဲတၢ်ဂ့ၢ်သၢထံၣ်နီၤ တၢ်ဂ့ၢ်သၢထံၣ်မတၤလဲၣ် မ့ၢ်တၢ်ဆီၣ်သနံးလၢကီၢ်ကၠီၣ်တဲၣ် အဝဲတၢ်ရ့လိာ်မုာ်လိာ်တကပၤ တၢ်ကီတၢ်ခဲန့ၣ် မ့တမ့ၢ်ဘၣ်ခီဒ်န့ၣ် ကိၢ်သးလၢကဘီယူၤကဟဲတုၤဒီးအဝဲထံဖိကီၢ်ဖိ မၠၣ်ဝတံၤထံဖိကီၢ်ဖိကဘၣ်ဒိဘၣ်ထံးဧါ. မ့တမ့ၢ်ဘၣ်ခီဒ်ဒီး ခီဖျိလၢအဝဲဒုးတြီဆၢဝဲ အဝဲ BGF ဒီးပယီၤတနၢၤဘၣ်အဃိ အဝဲပၢမၠၣ်ဝတံၤတန့ၢ်ဘၣ်ခီဧါ. ကၠီဒီးတဲန့ၣ် မ့ၢ်ထီၣ်ဒ်တန့ၢ်ဘၣ်အိၣ်ဘၣ် တၢ်သုးခိၣ်ဒးဘီ ဒီးအပှၤသးဝဲန့ၣ် အိၣ်တ့ၢ်က့ၤခံဂၤသၢဂၤ စံၣ်တမှံလၢတိၤခိၣ်ထီန့ၣ် ပတအိၣ်နီတဂၤလၢၤဒီး အဃိန့ၣ် အဝဲဒၣ်မ့ၢ်သ့န့ၣ် အဝဲသုးခိၣ်ဒးဘီယါလၢအဝဲတုၤလၢအန့ၣ်န့ၣ် ဘၣ်မတၤလဲၣ် ကၠီမ့ၢ်ကွၢ်အီၤဒ်န့ၣ် အဝဲ ပဝဲပပှၤကလုာ်ကိၢ်သးလၢအဝဲထံဖိကီၢ်ဖိကဘၣ်စံၣ်ဘၣ်ဟး ကဘၣ်ဒိဘၣ်ထံး မ့ၢ်ကၠီဒ်တကိၢ်ယဲန့ၣ်ဘၣ် ပပှၤကလုာ်ဘၣ်စံၣ်ဘၣ်ဟး ဘၣ်သံဘၣ်ဖျိး ပှၤဟဲစၢၤလီၤဘိသံကိးနံၤဒဲး အဝဲကိးနံၤဒဲးဃၣ်ဃၣ် အဃိန့ၣ် လၢမၠၣ်ဝတံၣ်တက့ၢ်ခီဒီး အဝဲပဆိကမိၣ်လၢပှၤထံဖိကီၢ်ဖိကဘၣ်ဒိ ကဘၣ်ထံးပအီၣ်တၢ်ဒုးတဘူၣ်ဘၣ် ကဘီယူၤကဟဲစံၣ်လီၤပှီၢ် ကၢဒၣ်ဝဲဘၣ်မတၤလဲၣ်. ပှၤမၠၣ်ဝတံၣ်သ့ၣ်တဖၣ်န့ၣ် အဝဲပကတဲလၢလူမျိုးပေါင်းစုံလီၤ စံၣ်လီၤဒ်န့ၣ် အမ့ၢ်ဘၣ်စံၣ်ဘၣ်ဟးဆှဲးသးပှၤဘျီဒီး ကဲထီၣ်ဝဲဒၣ်လၢပသကိးလီၤ. ကဲထီၣ်ပသကိးဘျီဒီး အတၢ်တူၢ်ဘၣ်ခီၣ်ဘၣ်ဆှဲးသးပှၤ, အတၢ်တူၢ်ဘၣ်ခီၣ်ဘၣ်ဆှဲးသးပှၤလီၤဒီး ပကယၤကဒါပယီၤလီၤ. အဝဲဒၣ်ပယီၤသုးလီၤ. အဃိန့ၣ် အဝဲတၢ်တူၢ်ဘၣ်ခီၣ်ဘၣ်အိၣ်ဆှဲးသးပှၤလီၤ အဝဲကယၤကဒါပယီၤက့ၤလီၤ. အဃိန့ၣ် ပယီၤန့ၣ် အဝဲကဘၣ်တၢ် ဂံၢ်ဘါကစၢ်လီၤကွ့ၢ်ကွ့ၢ်လီၤ. ဘၣ်မတၤလဲၣ် မုၢ်ကျိၤဝဲၤကွာ်တၢ်ဟဲနုာ်လီၤမ့ၢ်တအိၣ်ဘၣ် အဝဲမၠၣ်ဝတံၣ်တၢ်ဟဲနုာ်လီၤမ့ၢ်ကျဲနီဘိလၢၤဘၣ်ဘျီဒီး အဝဲဒၣ် ကျဲတၢ်ဂၤကအီၣ်သးဒီဒူၣ်ဒီး ကၠီတဲ ဘၣ်ကိၢ်ဘၣ်, ပယီၤတၢ်ဟဲနုာ်လီၤအိၣ်နီတစိၢ်လၢၤဘၣ်. အအံၤဝဲဒၣ် နမ့ၢ်အိးထီၣ် နမ့ၢ်ပံးမၠၣ်ဝတံၣ်ကဲကဲဘျီ ယိၤပဒိၣ်မ့ၢ်ပာ်စၢၤဒီး ယိၤပဒိၣ်မ့ၢ်တဲဝဲဒၣ် ကီၢ်သူလ့ၤခိၣ်နၢ်သ့ၣ်တဖၣ်အိၣ်လၢပထံပကီၢ်တန့ၢ်ဘၣ်. အဃိန့ၣ် အဝဲသုမ့ၢ်တကနၣ်ပှၤဘၣ်အံၤ သုထီၣ်မၠၣ်ဝတံၣ်န့ၣ် ထီၣ်တဂ့ၤ အဃိန့ၣ် ပတြီသု မၤလၢသုမၤတဂ့ၤ. ခီပာ်စၢၤဒီး ယိၤပဒိၣ်မ့ၢ်တဲကဲန့ၣ် လိၣ်ကနၣ်ဃုာ်ဘၣ် ပတလဲၤလၢနကီၢ်ဘၣ်. အိၣ်လၢကစၢ်ကီၢ်ပူၤလီၤ. ဒီးကျိချံမၤသၣ်ဒီး နတဆါန့ၢ်ပှၤယံၤဘၣ်. ပယီၤ ဒီးယိၤဆီၣ်တံၢ်ဘၣ်ယဲ ပှၤနၤတချုး လဲၤကိးဒံးဒီး အအံၤတဲလၢ ပှၤကဆီၣ်သနံးပှၤဒ် ကပံးပကျဲဒံး အလဲၤပံးပကျဲ နကျဲ နကျဲဖဲလဲၣ်. အပံးဝဲဖးယံာ်လံ. အဝဲနထီၣ်မၠၣ်ဝတံၣ်န့ၣ် နပၢမၠၣ်ဝတံၣ် အဝဲပံးနကျဲကဲ နတပၢဘၣ် အဝဲပံးနကျဲ လၢကပှ့ၤကျိချံမၤသၣ်ဟဲ လၢအဝဲဒၣ်အိၣ်မတၤဒုးအိၣ်လဲၣ် အဝဲဆါန့ၢ်နၤတၢ်အိၣ်နီတမံၤဘၣ် အဝဲမၤဃ့ဃ့လီၤ. လိၣ်ကနၣ်ဃုာ်နီတစိၢ်ဘၣ်. အတလိၣ်ကနၣ်ဃုာ်ဝဲတၢ်ရ့လိာ်မုာ်လိာ်န့ၣ် နာ်က့ဘၣ်ရ့မး ဘၣ်ရ့လၢအဝဲတၢ်နၢ်ပၢၢ်လၢဝဲတကပၤဒုးဘၣ်ရ့တၢ် နာ်က့လၢကထီၣ်သံက့ၤမၠၣ်ဝတံၣ်ကီၢ်သူလ့ၤကပၢတခါန့ၣ်ဒုး တၢ်တခါန့ၣ်ဒုးတလိၣ် အဝဲတလိၣ်ပတုာ်ဘၣ်. ပၢအဝဲကီၢ်သူလ့ၤန့ၢ်လံ ကွၢ်လီၤပယီၤအဝဲ KNLA တစဲးလဲၤလဲၤဟံးန့ၢ်တၢ်ဘံၣ်တၢ်ဘၢ လၢမၠၣ်ဝတံၣ်ပူၤန့ၣ် အဝဲနကွၢ်လီၤပယီၤ အဝဲမုၢ်ထီၣ်လါ အဝဲဂီၤပာ်ပယီၤထံဘၣ်ခိၣ် KNU တစဲး KNLA တစဲး ဟံးန့ၢ်တၢ်ဘံၣ်တၢ်ဘၢလၢတၢ်ကိးပူၤ ပၢၤကီၢ်သ့ၣ်တဖၣ်စံၣ်လ့လိၤ အဝဲဂီၤထီၣ်ဂီၤလီၤမၠၣ်ဝတံၣ် ဟဲလီၤကိၣ်ယဲလီၤ ပယီၤကဟဲကစၢၤလီၤ အဝဲကဘီယူၤဟဲစၢၤလီၤဘၣ်မတၤလဲၣ်. အိၣ်အဝဲစၢၤဝဲယဲနမးပှၤကထံၣ်ဧါ လၢဟီၣ်ခိၣ်ချၢဒီဘ့ၣ် ကထံၣ်ဝဲပယီၤပယီၤအံၤန့ၣ် အိၣ်လၢကီၢ်ဆၢန့ၣ် ကယါလီၤန့ၣ် လၢပပှၤကလုာ်သံလၢတဃာ်ကျါသ့ၣ်တဖၣ် ပှၤစၢၤလၢကသံလၢက အဝဲကလဲၤဟူထီၣ်ပှၤတထံၣ်နီတဂၤဘၣ်. အမံၤတဒိၣ်ဘၣ်သံကိးနံၤဒဲး ပပှၤကလုာ်သံဒီဒူၣ်ကိးနံၤဒဲး ကၠီတဲ. အဃိန့ၣ် အဝဲဟီၣ်ခိၣ်တကၠီၣ်မဲာ်ကၠီၣ်နါတကွၢ်ဘူးပှၤနီတဂၤဘၣ်. အဃိန့ၣ် ပကဘၣ်တက့ၤလီၤလၢမၠၣ်ဝတံၣ်န့ၣ် သံလီၤပယီၤ KNU ဟံးန့ၢ်တၢ်ဘံၣ်တၢ်ဘၢ လၢတၢ်ချၢဟံး ဟဲမ့ၢ်ဟဲစၢၤစၢၤတၢ် မ့ၢ်တစၢၤဘၣ်ဃီဒ်န့ၣ် နကွၢ်ဘၣ်ဃးလၢပှၤဟံးန့ၢ်တၢ်ဘံၣ်တၢ်ဘၢ လုံခြုံရေး န့ၣ် ကီၢ်သူလ့ၤသုးလဲၤလဲၤ KNU တစဲးပယီၤ ပှၤကွၢ်လီၤပယီၤ သူၣ်ဆူၣ်သးဆူၣ်လီၤပယီၤ ပှၤကီၢ်ချၢသ့ၣ်ပယီၤ ဘျံးလၢခိၣ်ပယီၤလၢ KNU ပယီၤဆီၣ်ထွဲမၤစၢၤပယီၤလိၣ်မနုၤလဲၣ်. ယၤနာ်က့ ယက့ၤလၢကစၢ်ယဲ ယၤနာ်က့ ယကဆှၢလီၤမၤစၢၤ ကမၤဂ့ၤဒိၣ်ထီၣ်ကဲလဲၣ် လိၣ်တၢ်မၤစၢၤကဲလဲၣ် ကဃုကကျဲပယီၤ ပှၤကမၤစၢၤ ပှၤသူၣ်ဆူၣ်သးဆူၣ် ပှၤသးကပီၤထီၣ်ပယီၤဃီဒ်န့ၣ် ကီၢ်သူလ့ၤလၤကပီၤကထီၣ်က့ၤဝဲကဲန့ၣ် တဘျီဃီသ့ၣ်ကၠီတဲသု မ့ၢ်ယၤ အဃိဒ်န့ၣ် ပျဲပၢကဒါလၢ အဝဲ BGF လီၤဒ်န့ၣ် အဝဲပှၤကီၢ်ချၢသ့ၣ်မနုၤ သူၣ်ခံးသးခံး ပှၤကညီလဲၣ်တသ့ၣ် အဝဲမၤတဘၣ်နီတကၠိၢ်ဃီန့ၣ် တဲဆူတဲဆါခိၣ်နၢ်ခိၣ်နၢ် ပှၤယီၢ်တံၢ်လီၤ အခီၣ်ချၢခံ မီခိၣ်မီဃီခိၣ်တန့ၢ်ဒီး ဒီးမၤမတၤလဲၣ် မၤတဘၣ်လၢအဃိန့ၣ် တၢ်ကီတၢ်ခဲကဲန့ၣ်မး ကၠီတဲနီၤ. အဃိန့ၣ် မၠၣ်ဝတံၣ်န့ၣ် ထီၣ်သဲမ့ၢ်န့ၢ်န့ၣ် သဲက့ၤဃီ သဲဟံးန့ၢ်က့ၤဃီ ပကနၣ်လၢယိၤပဒိၣ်တဘၣ်ဘၣ်ဘၣ်. အဃိန့ၣ် အဝဲပယီၤမ့ၢ်ဟဲစၢၤကဘီယူၤစၢၤဒၣ်ဝဲ အဂၤတခါဝဲန့ၣ် တၢ်လီၢ်တၢ်ကျဲလၢပယီၤသုးဟဲထီၣ်သ့ၣ်တဖၣ်န့ၣ် ပှၤကဆှၢလီၤလၢမၠၣ်ဝတံၣ် အဝဲဆှၢလီၤဝဲတအိၣ်လၢၤဘၣ်ထံၣ်ဧါ. အံၤပယီၤသုးဒၣ်စံၣ်ဖျိးသ့ၣ်တဖၣ် ပှၤဆှၢလီၤကဒါမၠၣ်ဝတံၣ်လီၤ က့ၤကဲကဒါသုးဝံၤလီၤ ဟဲခးကဒါနၤ ဟဲခးကဒါနၤဘျီ အဝဲတသံလီၤစှၤနီတဘျီဒီး နမၤနၢၤဝဲလဲၣ်. အဃိန့ၣ် ပထီၣ်န့ၢ်ဘျီဒီး ပတရီတံၢ်ပမၤသံခဲလၢာ် မ့ၢ်န့ၣ်နာ်က့ အခီပညီန့ၣ် တၢ်မၤသံမၤဝီတခါဒီး အဝဲဒၣ် နီၢ်ကီၢ်ဒီး အဝဲဒၣ်နမၤသံမ့ၢ်လၢာ်ဒီးဂ့ၤဝဲ နာ်က့နမၤသံတလၢာ်ယဘၣ် နဖီၣ်တမူန့ၣ်မ့ၢ်န့ၢ်ဘျီ နမၤသံတဘူးလၢၤယဘၣ် မၤသံတလိၣ်မၤသံလၢၤယဘၣ် နီၢ်ကီၢ်တဂ့ၤဘၣ်အဃိန့ၣ် KNU တၢ်ဃီဒ်န့ၣ် ပကတဲလၢအဝဲ ကၠီတဲပၠးလၢအဝဲဘၣ်ဃးလၢပၢပြးဒီးအတၢ်ဖံးတၢ်မၤသ့ၣ်တဖၣ်ကမျၢၢ်တဆီၣ်ထွဲအီၤအါဘၣ်န့ၣ် အဝဲဒၣ်ကၠီတဲပၠးအံၤ ကၠီကတဲကဒါလၢ KNU တၢ်ဂ့ၤတၢ်ဝါန့ၣ် အိၣ်ကလဲၣ်န့ၣ် KNU ဃီဒ်န့ၣ် အဝဲဒၣ် တၢ်ဂ့ၤတၢ်ဝါအိၣ်ကလဲၣ်န့ၣ် ဘၣ်ဃးလၢအဝဲဒၣ် ဆဲသိးလၢ အဝဲကွီၢ်ပှၤတူၢ်ကွီၢ်လၢဟဲစံၣ်လၢ Cambodia သ့ၣ်တဖၣ် ဒီးအီၣ်ဃုာ်အီၣ်ဘျၣ်တၢ်လၢအဝဲကလံၤကျါသ့ၣ်တဖၣ်န့ၣ် ဟဲဆီလီၤပာ်လီၤသူၣ်ထီၣ်ခူဝ့ၢ်လၢအဝဲဒၣ် ကိၢ်ကိၢ်ထူ လၢဖါတံၢ်မီၤဆံၣ်သူးအိၣ်တကပၤ တၢ်တဖၣ်န့ၣ် တဲမတၤ တၢ်တဖၣ်န့ၣ် ဃီဒ် KNU ဃီဒ်န့ၣ် တၢ်ဟူထီၣ်သါလီၤဘျီလၢ KNU ထီဒါဝဲက့ၤလီၤဒီး အဃိန့ၣ် အခီၣ်ထံးအီၤ ပှၤဆိကမိၣ်လၢ KNU ပာ်က့ၤအဃိန့ၣ် KNU တပာ်ဘၣ်နီၢ်ကီၢ်န့ၣ် အဃိန့ၣ် ခီဖျိလၢ KNU တပာ်အဃိန့ၣ် KNU ထီဒါဝဲနီၢ်ဆိဒီး တၢ်သ့ၣ်တဖၣ်ဝဲန့ၣ် ဝဲန့ၣ် KNU ဆံထၢၣ်ကျဲလၢမ့ၢ်တီလၢအဂ့ၤမး အဃိန့ၣ် KNU တၢ်ဂံၢ်တၢ်ဘါအိၣ်ကဲကဲန့ၣ်တထံၣ်နီၤ ဒီးလၢအဂၤတခါ KNU ဝဲအတၢ်ဂံၢ်တၢ်ဘါလၢအတၢ်ဂ့ၤတၢ်ဝါသ့ၣ်တဖၣ်န့ၣ် ခီဒ်န့ၣ် အဆံထၢၣ်ဂၢၢ်ကျၢၤဝဲဒၣ်လၢအဝဲဒၣ် အဝဲဒၣ်တၢ်ပၢဆှၢအသနူလၢ ကဒုးကမၤန့ၢ်က့ၤအဝဲပှၤဒီတကလုာ် အဝဲတၢ်ခွဲးတၢ်ယာ်ထဲသိးတုၤသိး အဃိန့ၣ် အဝဲအတၢ်ပညိၣ်အိၣ်ယဲန့ၣ် ဒီးအဝဲအဂၤတမံၤအံၤ ပကတဲလၢအဝဲဒိကနၣ်ဝဲဒၣ်အဝဲ တၢ်သိၣ်တၢ်သီဒီး အဝဲကွၢ်ဝဲဒီး အဝဲထံဂုၤကီၢ်ဂၤအတၢ်ထံၣ်တၢ်ဆိကမိၣ်ကဲလဲၣ်အဃိန့ၣ် အဝဲဒၣ် အတၢ်ဂံၢ်ဆူၣ်ဘါဆူၣ်အီၤဒီး တၢ်သ့ၣ်တဖၣ်န့ၣ် အဂ့ၤမး နာ်က့မ့မ့ၢ်လၢထီၣ်န့ၢ်ဝ့ၢ်တခါဒီး ကၠီကတဲအဝဲ ထီၣ်မ့ၢ်န့ၢ်န့ၣ်သံအံၤခီ ကၠီတဲ အဝဲဒၣ်ခိၣ်နၢ်သ့ၣ်တဖၣ်ဟီမ့ၢ်တတူၢ်လိာ်ပှၤဘၣ်ဟီဒီး ပကဘၣ်ပာ်ဖှိၣ်ထီၣ်က့ၤသးဒီး မ့ၢ်သ့ဒီး ပကဘၣ်ကိးဖှိၣ်သးခဲလၢာ်ခဲဆ့, ပကစၢ်သုးလၢအဝဲဒၣ် KNA မ့ၢ်ဂ့ၤ, DKBA မ့ၢ်ဂ့ၤ, PC မ့ၢ်ဂ့ၤ, KTLA မ့ၢ်ဂ့ၤ, ပသၢဖုလွံၢ်ဖု ဒီး KNLA ဒီးအဝဲဒၣ် မ့မ့ၢ်လၢအဝဲ automatic န့ၣ် မ့မ့ၢ်လၢ KNLA ဂီၤဒီး အိၣ်ဘၣ်ယဲလၢ KNU တၢ်ပၢဖီလာ်လံမး, KNLA တဖုဒီးအဝဲဒၣ် အဝဲ KNDO ခံဖုန့ၣ် အဝဲ အိၣ်လၢ KNU အဝဲ တၢ်ပၢတၢ်ပြးဖီလာ် ဘူးဘူးတံၢ်အလီၤတံၢ်လံ. နာ်က့ခီဒ်န့ၣ် အဝဲတမံၤတမံၤန့ၣ် ပခိၣ်နၢ်သ့ၣ်တဖၣ်ခီဒီး ပတဲဒၣ်အဝဲကကနၣ်ဒီး အဝဲဒၣ်မ့ၢ်တကနၣ်ဘၣ်ခီဒီး ပကဘၣ် အဝဲပပာ်ဖှိၣ်ထီၣ်သးကဲသိးလၢပတဲလၢအဝဲဒၣ် KNA, DKBA, PC သ့ၣ်မတၤခဲလၢာ်ခဲဆ့ အဝဲဒၣ် ဒီး KTLA ဂ့ၤ, ဒီးအဝဲ KNLA ဂ့ၤ, KNDO မ့ၢ်ဂ့ၤ ကၢဖှိၣ်သးခဲလၢာ်ခဲဆ့မ့ၢ်န့ၣ် အဝဲနခိၣ်နၢ်တၢ်လဲၤကျဲလၢနသုတဘၣ်သးဘၣ်တဖၣ်ခီဒီး အဝဲတဲခိၣ်နၢ်, ခိၣ်နၢ်ကပိာ်ပခံလီၤမး, ခိၣ်နၢ်မ့ၢ်တပိာ်ပခံဘၣ်ဘျီဒီး အဝဲပသုးသ့ၣ်တဖၣ်အံၤန့ၣ် နီၢ်ကီၢ်န့ၣ် တၢ်ဟူးတၢ်ဂဲၤခဲသ့ၣ်တဖၣ်န့ၣ် မ့ၢ်ကွၢ်န့ၣ် သုးသ့ၣ်တဖၣ်တၢ်ရဲၣ်တၢ်ကျဲၤလဲၤလဲၤလီၤ ကၠီတဲ, အဝဲပှၤဒုးတၢ်ကယၤတၢ်ခါခါန့ၣ် သုးတၢ်ဖံးတၢ်မၤလဲၤလဲၤလီၤ. လၢအဝဲထံရူၢ်ကီၢ်သဲးခိၣ်နၢ်သ့ၣ်တဖၣ်တၢ်ဖံးတၢ်မၤလၢ အကသူၣ်ထီၣ်အဝဲဒၣ် အဝဲ federal အကသူၣ်ထီၣ်အဝဲဒၣ်ဘၣ်ဃးလၢပၢပြးကဲလဲၣ်န့ၣ် တၢၣ်ပီၣ်သကိးဝဲခိၣ်နၢ်သ့ၣ်တဖၣ်န့ၣ် အမူဒါအိၣ်တၢ်ဖၣ်န့ၣ်လီၤဒီး မ့ၢ်ဘၣ်ဃးလၢတၢ်ဒုးတၢ်ယၤသ့ၣ်တဖၣ်ခီဒ်န့ၣ် အဝဲဒၣ် အဝဲပကတဲလၢသုးသ့ၣ်တဖၣ်အံၤ အတၢ်ရဲၣ်တၢ်ကျဲၤလဲၤလဲၤလီၤမး. အဃိန့ၣ် အဝဲသုးသ့ၣ်တဖၣ်လီၤကီဝဲ ကလဲၣ်မ့ၢ်လဲၣ်န့ၣ် နသုမၤန့ၢ်လီၤမး. အဃိန့ၣ် လၢထံရူၢ်ကီၢ်သဲးခိၣ်နၢ်ခီမ့ၢ်လီၤကီလၢအသီဒီး နကဘၣ်ဃုထၢထီၣ်က့ၤလၢအသီန့ၣ် ခိၣ်နၢ်လၢအဝဲဒၣ် လၢသုတလီၤကီလီၤသးဘၣ်သ့ၣ်တဖၣ် မ့ၢ်ကၠီကီၢ်သူလ့ၤတၢ်ထံၣ်ဒီး ပတဘၣ်တၢၢ်ဘၣ်မး ပခိၣ်ပနၢ်သ့ၣ်တဖၣ်အံၤန့ၣ် ဘၣ်ယိၣ်ဒီးပမ့ၢ်ဃုထၢခိၣ်နၢ်လၢအသီလၢ ကဆံးကဆ့းကဒွံးကဒွး ပျၢ် တမၤလၢယိၤကီၢ်ဝဲ ဘၣ်ထီၣ်ကစၢၢ် ထီၣ်စံၣ်ကဲမၤပျၢ်ခိၣ်နၢ်လၢအသီ ညါဘီၣ်သ့ၣ်တဖၣ် စံၣ်ကဲက့ၤသၢ မ့မ့ၢ်လၢတၢ်သးပှၢ်သ့ၣ်တဖၣ်ဟီဒီး ပတဘၣ်တၢၢ်ဘၣ် အခီပညီန့ၣ် တၢ်ဖံးအီၣ်မၤအီၣ်သ့ၣ်မတၤ အဝဲလၢတၢ်ဆီလီၤန့ၣ် တၢ်မုၢ်ကျိၤဝဲၤကွာ် တၢ်ဟဲနုာ်လီၤ တဘၣ်ဂီၢ်ဒံးဘၣ်နာ်က့ ခိၣ်နၢ်သ့ၣ်တဖၣ်ဒ်သိးအိၣ်ဘှံးဂီၢ်န့ၣ် ကအီၣ်ဘၣ်အီဘၣ်ဂီၢ်န့ၣ် ပကဘၣ်ကွၢ်ထွဲသုကိးဂၤဒဲးလီၤ. ခိၣ်နၢ်သ့ၣ်တဖၣ်အံၤန့ၣ် အမူဒါမ့ၢ်တအိၣ်လၢအဝဲဒၣ် လၢအဝဲမၤတၢ်လၢအဝဲ အန့ၣ်ပူၤဘၣ်နာ်က့ ပကဘၣ်ကွၢ်ထွဲသုဝဲသ့ၣ်ကိးဂၤဒဲးလီၤ. အဝဲတုၤလၢမ့ၢ်န့ၢ်လၢတၢ်သဘျ့မ့ၢ်န့ၢ်လီၤဘၣ်ကအိၣ်နီတမံၤလီၤ. အဝဲန့ၣ် ခိၣ်နၢ်လၢအဝဲအိၣ်မူအိၣ်ဂဲၤပှဲၤဂၤလဲၣ် သုးဖိ အိၣ်မူအိၣ်ဂဲၤပှဲၤဂၤလဲၣ် စုတိာ်ခီၣ်ကၢ် အဝဲမဲာ်ဘျီၣ်ပှဲၤဂၤလဲၣ် သုးဖိပှဲၤဂၤလဲၣ်န့ၣ် ကန့ၢ်က့ၤအဝဲလါလဲကိးဂၤဒဲးလီၤဒီး ကဘၣ်ဟ့ၣ်မၤစၢၤက့ၤသုဝဲသ့ၣ်ကိးဂၤဒဲးလီၤ. တုၤလၢမုၢ်ကျိၤဝဲၤကွာ်တၢ်ဖံးတၢ်မၤမ့ၢ်အူတရံးလၢ အဝဲထံကီၢ်တၢ်ဆီလီၤသးဘၣ်ဂီၢ်ဖီဒ့ဆၢကတီၢ်ခဲကီးန့ၣ် အဃိန့ၣ် ယအဲၣ်ဒိးတဲန့ၣ် အဝဲန့ၣ်လီၤ. ဘၣ်မနုၤအဃိလဲၣ်န့ၣ် အဝဲ ပတဲဘၣ်ယပှဲၤန့ၣ်လီၤယၤ. အဃိန့ၣ် ဝဲဒၣ်လၢ မ့ၢ်သ့န့ၣ်ဟီဒ်န့ၣ် ယအဲၣ်ဒိးတဲခဲခဲန့ၣ် အဝဲ KNA ခိၣ်နၢ်သ့ၣ်တဖၣ် ဒီးပာ်ဖှိၣ်ထီၣ်သးဒီးအဝဲဒၣ် KNLA ပာ်ဖှိၣ်ထီၣ်သးဒီး KNDO ဒီး အဝဲပသိၣ်မှံၤဖိလၢဟဲမၤသကိးတၢ်ဒီးပှၤတကၠိၢ်တလီၢ် ပှၤကိးလၢ PDF သ့ၣ်မတၤတၢ်ပၣ်န့ၣ်ဟီဒ်န့ၣ် အဝဲမ့ၢ်ပတၢ်ဂံၢ်တၢ်ဘါလီၤ. အဃိန့ၣ် ပှၤသ့ၣ်တဖၣ်န့ၣ် ပကဘၣ်သူအီၤဒီး ပကဘၣ် အဝဲ မၤစၢၤသုဝဲသ့ၣ်လီၤ. အဃိန့ၣ် မြဝတီ န့ၣ် ထီၣ်မ့ၢ်န့ၢ်ဟီဒ်န့ၣ် ပကဘၣ်သ့က့ၤ ထီၣ်န့ၢ်က့ၤ ဒီးဟ့ၣ်လီၤက့ၤလၢအဝဲဒၣ် ကီၢ်သူလ့ၤပဒိၣ်အစုပူၤ ကီၢ်သူလ့ၤအဝဲ KNU မး အဝဲခိၣ်နၢ်သ့ၣ်တဖၣ် အဝဲ တဲလၢဖါတံၢ်တီနံအီၤတဲလၢကခီတလဲထီၣ်က့ၤလၢ အဝဲကီၢ်သူလ့ၤဒီးဖးယံာ်လၢဒီးတက့ၢ်ထီၣ်ဒံးဘၣ်. နာ်က့တမံၤတမံၤခီဒ်န့ၣ် အဝဲတလဲဒံးဘၣ်နာ်က့ တၢ်လီၢ်တၢ်ကျဲဝဲန့ၣ် ပမ့ၢ်မၤန့ၢ်ဘျီဒ်န့ၣ် ကၠီဒုးကၠီတထံၣ်လၢအဝဲဒၣ်ကနးထီၣ်ဘၣ်. ပယီၤမ့ၢ်ဟဲစၢၤကဘီယူၤစၢၤတၢ် ထံဖိကီၢ်ဖိမ့ၢ်စံၣ်စံၣ်ဒၣ်ဝဲ ပဝဲပစံၣ်တကဲလၢၤ ပသံတကဲလၢၤဒီး ပှၤပသံကၠိကၠိဃၣ်ဃၣ်တကဲလၢၤဒီး အံၤလၢမြဝတီတဝ့ၢ်လီၤ. အဝဲမြဝတီအီၤ ကီၢ်သူလ့ၤခိၣ်နၢ်ကိၢ်သးလၢပှၤကဟဲစၢၤလီၤပှီၢ် ဘၣ်ဖုးဝဲဒၣ်မြဝတီတၢ်ကဟးဂူာ်ဟးဂီၤ ပဘၣ်ကိၢ်သးလၢထံကီၢ်ကီၢ် အဝဲပမ့ၢ်ပျးကဲကဲန့ၣ် လၢဟီၣ်ခိၣ်ဒီဘ့ၣ်အမဲာ်ညါန့ၣ် ပှၤကပာ်ကဲပှၤ ပှၤကဆိကမိၣ်ဒိၣ်ပှၤလၢပအဲၣ်တၢ်မုာ်တၢ်ခုၣ် ပတအဲၣ်တၢ်ကံဆူၣ်ခီၣ်တကးဘၣ်အဃိန့ၣ် ပမဲာ်ကဃံကဲကဲန့ၣ်ဒီး အဝဲန့ၣ် ကမၣ်လီၤကၠီတဲ အဝဲ နမၤယဲၢ်နာ်က့န့ၣ် ဟီၣ်ခိၣ်ဒီဘ့ၣ်မးတထံၣ်သ့ၣ်ညါလၢၤဘၣ်. အဝဲနကဲ KNU နတၢ်အဲၣ်တၢ်ကွံ အဝဲနဂ့ၤနဝါပၣ်န့ၣ် ပှၤတသ့ၣ်ညါနၤနီတဆိဘၣ် ပှၤတဆိကမိၣ်ဘၣ်လၢ KNU နီတဆိဘၣ် နီတဆိဘၣ်. အဃိန့ၣ် အဝဲဒၣ် KNU တလိၣ်မၤကဲကဲန့ၣ်ဘၣ်. ထဲတၢ်ပျၢၤပယီၤစၢၤစၢၤဒၣ်ဝဲ ယါ ထီၣ်သ့ ထီၣ်သ့န့ၢ်ခဲလၢာ်ခဲပျီလီၤဒီး အဝဲဒၣ်ဖီၣ်ဂၢၢ်ကျၢၤ သီခံသီမ့ၢ်ကျၢၤလီၤဒီး တဲကမျၢၢ် ယိၤပဒိၣ် ပဒိၣ်အီၣ်မ့ၢ်ကဲလၢၤဘၣ် တၢ်မၤစၢၤဟဲနီတစူၣ်ဘၣ် ပှၤစံၣ်လၢထံကီၢ်လီၤဒူၣ် မၤဘၣ်တၢ်ဒုးကဲထီၣ်ဒီး ဘၣ်ယါဒီးအဃိန့ၣ် ဒိၣ်အီၣ်မ့ၢ်တကဲအီၣ် ပျဲဟဲက့ၤက့ၤ ပျဲဟဲက့ၤ ပျဲဟဲက့ၤဒီး ပက့ၤဘူၣ်ဧါ ပက့ၤဒီး မ့ၢ်ပျဲဆံမုၣ်လဲၣ် မ့ၢ်ယဲမလား လ့ယလးဖံးမလား ပာ်ဘံၣ်ဘၣ် ဘၣ် ပျဲကတဲဝဲယဲန့ၣ်ပျဲ အဝဲန့ၣ် အဝဲဒၣ် ဘူၣ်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 နာ်က့ ကီၢ်သူလ့ၤပၢန့ၢ်ဘျီဒီး အဝဲဒၣ် ယိၤဒိၣ်အီၣ်မ့ၢ်တကဲမၤတဘၣ်နီတစူၣ် ဟဲက့ၤ မ့ၢ်ဟဲက့ၤဒီး ဟဲက့ၤယါ ဟဲက့ၤဘျီဒီး ပယီၤမ့ၢ်စၢၤဒီးစၢၤယါ ပယီၤမ့ၢ်စၢၤဒီးစၢၤယံဒီးယါ အဝဲန့ၣ် ပှၤစံၣ်ဖိသ့ၣ်တဖၣ်န့ၣ် ကဲထီၣ်ပသမုၣ်သကိးခဲလၢာ်ကၠီဒီး ကဲထီၣ်ပသမုၣ်သကိးခဲလၢာ် တူၢ်ဘၣ်ခီၣ်တၢ် တူၢ်ဘၣ်ခီၣ်ဘၣ်ကကဲအီၤ ပဝဲပစံၣ်ဘၣ်ကၠီတဃာ်လၢ်တကဲ ပှၤတကနၣ်ဃုာ် ပှၤတပာ်ကါ ပှၤတ အဝဲ ဆိကမိၣ်ပာ်ကါနီတမံၤ ပှၤတတူၢ်ဘၣ်ခီၣ်ဘၣ်ဒီးပှၤနီတမံၤ ပှၤဟဲစၢၤပသံဒီဒူၣ်လၢတဃာ်ကျါန့ၣ် မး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  ပှၤတထံၣ်သ့ၣ်ညါဒီး လၢမြဝတီဖိသ့ၣ်တဖၣ်အံၤန့ၣ် ပှၤဝ့ၢ်ဖိသ့ၣ်တဖၣ်န့ၣ် ကဲအံၤဝဲတပျီ တၢ်တူၢ်ဘၣ်ခီၣ်ဘၣ်ဒီး ဒ်တူၢ်ဘၣ်ခီၣ်ဘၣ်ဘျီ ကက့ၤဆိကမိၣ်ကဒါအီၤ ကီၢ်သူလ့ၤဖိလၢအိၣ်လၢတဃာ်ကျါ ကီၢ်သူလ့ၤအဖှဲးသ့ၣ်တဖၣ်ဒီး ကနၣ်တချုးယၤသု ကနဲပှၤမးအံၤ ပဘၣ်စံၣ်ဘၣ်ဟးကၢန့ၣ် အဝဲနၢ်ပၢၢ်အါထီၣ်ဘျီဒ်န့ၣ် အဝဲ တၢ်ဒိသူၣ်ဒိသးပျီကဲထီၣ်ကဒါလၢပသမုၣ်သကိးလီၤ. အဝဲတဒၢးကဒါဝဲဒၣ် အဝဲပယီၤ အဝဲ SAC အပှၤန့ၣ် အဝဲတဒၢးကဒါလၢန့ၣ် ပျီကဲထီၣ်ပဂံၢ်ပဘါလဲၤလဲၤလီၤ. ဒီးမုၢ်ကျိၤဝဲၤကွာ် ယိၤတရှဲလီၤ မၤမုၢ်ကျိၤဝဲၤကွာ်ဒီးပှၤဘၣ်မၤယၤလီၤ မၤဘၣ်ပှၤ ယိၤကိးဝဲဒၣ်တလးမုၣ် တလးမုၣ် ယိၤကိးဝဲဒၣ် အဝဲဒၣ် အခီပညီန့ၣ် ကၠီတဲပၠးသ့ဝဲန့ၣ် လၢကၠီၣ်တဲၣ်ကျိာ် တလးမုၣ်န့ၣ် အခီပညီန့ၣ် ပှၤကိးလၢ မောင်ခိုမး မောင်ခို လၢပနီၢ်ဆံးခါန့ၣ် ပှၤကိးလၢ မောင်ခို အဃိန့ၣ် နမ့ၢ် အဝဲဒၣ် ဘၣ်ဃးလၢအဝဲ ပှၤဆှၢလီၤတၢ်ဖိတၢ်လံၤလၢ ကၠီၣ်တဲၣ်ပဒိၣ်တဟ့ၣ်ခွဲးဘၣ်သ့ၣ်တဖၣ်န့ၣ် ပှၤကိးလၢတလးမုၣ်ယါ အခီပညီန့ၣ် ပကိးလၢ မောင်ခို ယါ တၢ်ဖိတၢ်လံၤပှၤဆါပှ့ၤန့ၣ် ပယိၤပဒိၣ်န့ၣ် အဝဲမ့ၢ်ပံးဝဲနာ်က့န့ၣ် ပံးဝဲတန့ၢ်ဘၣ် ယိၤထံဖိကီၢ်ဖိန့ၣ် ယတဲနၤ အဝဲတၢ်လၢယိၤန့ၣ် အဝဲမ့ၢ်န့ၢ်စ့မ့ၢ်မၤန့ၣ် မၤခဲလၢာ်လီၤ. ယိၤသိးဆီလီၤသးဖဲကဆီလီၤ လၢဟီၣ်ကဝီၤယိၤသုး အဝဲပဒိၣ်ကီၢ်ရ့ၣ်သ့ၣ်တဖၣ် နယန့ၣ်လီၤ. အဃိန့ၣ် ဆှၢလီၤ ကြဲးအိၣ်ဒီဒူၣ်ဒီး ကြဲးမၠၣ်ဝတံၤ ကြဲးကးဝဲလဲၣ် လီၤစိၤလၢအဝဲ က့ၤကဲထီၣ်က့ၤလၢတြဲၤအိၣ်စီၤကတၢၢ်တၢၢ်တုၤလီၤလၢဖုဘီအိၣ်လၢခိၣ်လီၤထံးလၢန့ၣ် အဝဲကျဲလဲလဲဒီးလၢကရံၣ်နံၤ ဆှၢလီၤတၢ်ဖိတၢ်လံၤ မၠၣ်ဝတံၤကျဲ ဆှၢလီၤလၢအဝဲ ထါစီယါ ဆှၢလီၤလၢအဝဲ မဲၢ်ငါ ဆှၢလီၤလၢအဝဲဒၣ်မုၢ်ယံၢ် ဆှၢလီၤလၢအဝဲဒၣ် အဝဲ မတၤလဲၣ် မဲၢ်ဟီစီၤ မတၤဒုလီၤစီၤတၢ်ပၢ်န့ၣ် အိၣ်ဒီဒူၣ်ဒီးကျဲ တၢ်ပၢ်န့ၣ် ဟဲနုာ်လီၤပျၢ် မတၤဒုအိၣ်လီၤတၢ်ပၢ်န့ၣ် ပှၤတဖၣ်အိၣ်ကီၢ်သူလ့ၤလဲလဲဒီး ကီၢ်သူလ့ၤလဲလဲဒီး အဝဲန့ၣ် က့ၤအိးထီၣ်သးဝးဝါဒီး ဟဲနုာ်လီၤ အဝဲက့ၤဘၣ်န့ၣ် အဝဲန့ၣ်လီၤကၠီတဲနီၤ အိးထီၣ်က့ၤခီ ဘၣ်မနုၤဃိလဲၣ် မ့ၢ်အိၣ်ကဲဒီး အဝဲမၤဖဲတၢ်လီၢ်န့ၣ် ပှၤထၢအီၣ်ဒၣ်အိၣ် BGF န့ၣ် ပှၤထၢအီၣ်ဒၣ်အိၣ် BGF ဒီး အဝဲဒုးအီၣ်ဒီးပယီၤတနီၤဧါ ကီၢ်သူလ့ၤဟီဒ်န့ၣ် ပှၤဒုးအီၣ်ဆီဃံတစဲးတစဲးကစၢ် အိၣ်ကစုကယီယီယဲန့ၣ် အဃိန့ၣ် မၤယဲန့ၣ်ရ့ၣ်ကၠီတဲ မၤလၢတၢ်သူၣ်ဒူသးဒူန့ၣ် အဃိန့ၣ် အဝဲတပျၢၤက့ၤ မၠၣ်ဝတံၤန့ၣ် သံက့ၤခဲလၢာ်ခဲဆ့ဘျီဘျီ ကျဲမ့ၢ်ယိၤပဒိၣ်မ့ၢ်ပံးနာ်က့န့ၣ် နသုကျဲကအိးသးတၢ်ခီ ပှၤကဟဲဆဲး ယိၤကဟဲ အဝဲ နသံတၢ်လီၢ်ကတၢၢ်တၢၢ်ဘျီဒီး ယိၤကဟဲဆါန့ၢ်ကဒါနၤလၢကျိ နတလိၣ်ဃ့လၢၤဘၣ် နတလိၣ် အဝဲကျိဂ့ၤ ကျိချံမျိာ်သၣ်ဂ့ၤ ကျဲအိးသးပျၢ်ဟီ အဝဲတလးမုၣ်န့ၣ် အဝဲပကတဲလၢ မောင်ခို စ့န့ၣ် ပှၤကဟဲကၠီၤအါထီၣ်ဆါအါထီၣ်တၢ်ခီ ဆိကမိၣ်လၢပှၤကပံးန့ၢ်န့ၣ် ကီၢ်ကးတဂ့ၤ အဝဲတပံးဘၣ် အတပံးဝဲတန့ၢ်ဘၣ် ပှၤအဝဲ အဝဲတဖီၣ်လၢကီၢ်ရ့ၣ်ခိၣ်မတၤဒ်လဲၣ် တၢ်လၢပၢပြးသ့ၣ်တဖၣ်န့ၣ် လၢသုးလၢတၢ်မဲာ်ညါပၢ်န့ၣ် တၢ်လၢယိၤသုးယိၤအံၤန့ၣ် မ့ၢ်န့ၢ်ဆ့န့ၣ် ကၠီတဲနၤ အဝဲ နဖ့ၣ်လီၤစ့ပျၢ် အဝဲဆ့ၣ်နီၤဒိဖဲအီသံးလၢတၢ်ကပၤထံးန့ၣ် ကျဲလၢန့ၣ်တဘိန့ၣ် အဝဲပှၤတနီၤလီၤ မကါရူရူနထုးလီၤ ဒီးထူဒီးစ့ဒီးလွဲဒီးဒီဒူၣ်တပျၢ် အဝဲတကွၢ်လၢၤဘၣ် အဝဲဒၣ်အမူဒါအိၣ်ဖဲဟီၣ်ကဝီၤဖဲ အန့ၣ်ပျၢ်န့ၣ် အဝဲ ဆ့ၣ်နီၤဒိဖဲအီသံးဃဲဃဲဘၣ်မတၤလဲၣ် ထံကီၢ်တၢ်ဒုးတၢ်ယၤတအိၣ်ဘၣ်ယဲၢ် အိၣ်တစဲးဖဲ Cambodia ဒီးဖးတၢ်အံၤတစဲးဖိလီၤ. အဃိန့ၣ် လၢထးစီၤယါလၢအဝဲပှၤကညီကီၢ်တပၤတၢ်ဒုးတၢ်ယၤတအိၣ်ဘၣ် အိၣ်ဃဲလၢပှၤတဖၣ်န့ၣ် ထံၣ်ဘျဲလံယိၤသုးန့ၣ် ကၠီတဲ အဝဲယဲန့ၣ်လီၤ နဘၣ်ကူၣ်ဘၣ်ဂီၤနီတကၠိဘၣ် နဖၢစ့မ့ၢ်နၢၤဘျီဒ်န့ၣ် တၢ်ဖိတၢ်လံၤန့ၣ် ဝဲဆှၢလီၤကယၢ်ပာ် အဝဲဒၣ် နကီၢ်ပယီၤထံဖိကီၢ်ဖိလီၤဒိလီၤဝံၤတအိၣ်နီတဂၤဘၣ် ကီၢ်ကၠီၣ်တဲၣ်တၢ်ဖိတၢ်လံၤပှၤဆှၢလီၤတုၤလီၤ လၢဟဲလီၤဝဲဒၣ်လၢမောင်ခိုန့ၣ် အိၣ်စီၤကတၢၢ်တၢၢ်တြဲၤ အိၣ်စီၤကတၢၢ်တၢၢ်ဒီး ကၠီတဲ အဃိန့ၣ် ထီၣ်တပျၢၤဂီၢ် ကၠီကဘၣ်စံယိမတဂၤလဲၣ်သ့ၣ်ညါဘၣ် ကၠီမ့မ့ၢ်ကဲ ဘၣ်ဃးလၢအဝဲ ကၠီမ့ၢ်ကဲအဝဲဒၣ် လၢ တၢ်ခိၣ်တၢ်နၢ်ဒ်ကၠီကကိးဖှိၣ်က့ၤ သုးခိၣ်နဒါ သုးခိၣ်နဒါပာ်က့ၤ ဖုဘီ ပာ်က့ၤ ကၠီကိးဖှိၣ်က့ၤပျီ မတဂၤလဲၣ် လၢအဝဲ ဒုးတၢ်လၢသုးက့ဃု သုးခိၣ်အဝဲ သုးခိၣ်ဒးဘီဂ့ၤ ကိးစီၤကယၤ သုးခိၣ်ဒးဘီအိၣ်လၢတပၤအဃိန့ၣ် ကဲပကတဲလဲလဲလီၤခိၣ်နၢ်သ့ၣ်တဖၣ် KNA ခိၣ်နၢ်ကီၢ်သူလ့ၤသွံၣ် လၢ KNA ကီၢ်သူလ့ၤသွံၣ်တဖၣ် တမ့ၢ် BGF ဘၣ် လၢကီၢ်သူလ့ၤသွံၣ်တဖၣ်န့ၣ် ပာ်ဖှိၣ်ထီၣ်က့ၤသးပျီ ကဲထီၣ်လီၤ ယါလီၤ မၤန့ၢ်က့ၤ ပၢပြးက့ၤ အဝဲတၢ်ဟဲန့ၣ်လီၤ. ထံရူၢ်ကီၢ်သဲးခိၣ်နၢ်သ့ၣ်တဖၣ် လၢထံရူၢ်ကီၢ်သဲးကစၢ်ပၢ်တၢ်လဲၤကျဲအီၤဒီး သုကကျဲၤဝဲဒီးသုကမၤဝဲန့ၣ် အဃိန့ၣ် ပကသါကဟိထီၣ်က့ၤကွ့ၢ်ကွ့ၢ် ကျဲကဟိထီၣ်သးခီ ဆိကမိၣ်လၢကျဲကပံးထီၣ်န့ၣ် တပံးဘၣ် တၢ်ဆီတလဲထီၣ်သးလီၤ. အဃိန့ၣ် ဝဲခိၣ်နၢ်လၢအဂၤ အဝဲ လၢပကတဲလၢပှၤလၢတၢ်ချၢကဲသိးလၢကီၢ်ကၠီၣ်တဲၣ်မ့ၢ်ဂ့ၤ ပကတဲလၢအဝဲဒၣ် တၢ်ခိၣ် ယိၤခိၣ်နၢ်မ့ၢ်ဂ့ၤ လၢတၢ်ချၢသ့ၣ်တဖၣ်န့ၣ် အိၣ်ဒၣ်တၢ်လၢအဝဲ ကတဲပျံၤတဲဖုးပှၤ တဲကီတဲခဲပှၤယဲန့ၣ် ပှၤတၢ်ချၢတလိၣ်ဝဲ ပတၢ်ဖံးတၢ်မၤ ပကဘၣ်မၤပတၢ်ဖံးတၢ်မၤဒီး ပမ့ၢ်ပှၤပၢၢ်ဆၢတၢ်ဖိဒီး ပထီၣ်သ့ပတၢ်လီၢ်န့ၣ်ဒီး ပကဘၣ်ပၢ ပကဘၣ်မၤ ပကဘၣ်ဟံး အဃိန့ၣ် ကလဲၤတြီပှၤလၢတၢ်ပၢ်န့ၣ်ဒီး အဝဲ ပထီၣ်န့ၢ်လီၤနမၤသကိးတၢ်ဒီးပှၤတသ့ဘၣ် မ့ၢ်တဲဘၣ်ယဲန့ၣ် တၢ်ဟဲန့ၣ် အဝဲတဲပျံၤပှၤလီၤ. ပထီၣ်မ့ၢ်န့ၢ် ပပၢမ့ၢ်န့ၢ် ပမၤမ့ၢ်န့ၢ်လီၤ အဝဲပိာ်ပခံလီၤ အဝဲကဘၣ်ကွၢ် ဆၢၣ်မဲာ်ဒီးပှၤဒီး အခီပညီန့ၣ် အဝဲကဘၣ်မၤသကိးတၢ်ဒီးပှၤလၢကျဲတဘိဘိလီၤ. ဖဲတၢ်ဒုးတၢ်ယၤခါဒီး နသ့ၣ်ညါလီၤတံၢ်လံဝဲန့ၣ် ဒုက္ခသည်ဒီး ကစံၣ်ဒၣ်ဟီ စံၣ်ဒၣ်ဝဲ ကၠီတဲဝံၤလံ. အဃိန့ၣ် အဝဲနကိၢ်သးဒီးလၢ ဒုက္ခသည်ကစံၣ်ဒီး ပစံၣ်ပသံတုၤလၢခဲကနံၣ် ပအိၣ်တဃာ်ကျါ ပသံဒီဒူၣ်မးမးလီၤ လၢမၠၣ်ဝတံၤခါ နဒိးစံၣ်တဘူၣ်. အဃိန့ၣ် သုမၤယဲလဲၣ် ပာ်ဖှိၣ်ထီၣ်က့ၤသး သုးခိၣ်ဒးဘီ ဆှုဖှိၣ်ထီၣ်သး KNA KNA လၢအဝဲဒၣ် အကီၢ်သူလ့ၤသွံၣ်စဲးစဲးတဖၣ်န့ၣ် ပာ်ဖှိၣ်ထီၣ်က့ၤသး ဟံးန့ၢ်က့ၤတၢ်လီၢ်တၢ်ကျဲ ဆီလီၤက့ၤအဝဲ ကီၢ်သူလ့ၤတစဲးလဲလဲ ဆၣ်ထီၣ် ဂီၤပာ် မုၢ်ပီၤထီၣ် ဂီၤပာ်ပယီၤလၢမၠၣ်ဝတံၤန့ၣ် စိာ်ထီၣ်စိာ်လီၤပယီၤဒ်န့ၣ် တၢ်ဘံၣ်တၢ်ဘၢလၢတိၤခိၣ်ထီၣ်ပယီၤ ကီၢ်သူလ့ၤသုးလဲလဲပယီၤဟီ လၢန့ၣ် အဝဲယိၤအိးထီၣ်ကဒါ မၤတဘၣ်ဘၣ်ယိၤအိးထီၣ်ကဒါ ကျဲဒီးလံ အိးထီၣ်ကဒါအဝဲ Asia Free ဝဲ ပှၤတၢ်စူၤလီၤပှဲၤလီၤပှီၢ်ခါန့ၣ် ပှၤဘှီတစိၢ်ဖိဝံၤလီၤဒီး ပန့ၢ်တၢ်ကါဟဲဖုလီၤပယီၤ ကီၢ်သူလ့ၤ အဝဲ control ဖဲန့ၣ်ပယီၤဟီ လၢ BGF တဖၣ်န့ၣ်ဟီဒ်န့ၣ် အဝဲတၢ်ရ့လိာ်မုာ်လိာ်မ့ၢ်အိၣ်တစဲးတမှံၤဟီဒီး အိၣ်ဒၣ်လၢတၢ်ဖီလာ်န့ၣ် အဝဲဒၣ်ဟ့ၣ်အီၤလၢကထၢခိသွဲလၢတၢ်ဖီလာ်န့ၣ် လၢအဝဲဒၣ် လၢန့ၣ်အကျဲကျဲလၢတၢ်ဖီလာ်လၢအဝဲတပၤန့ၣ်ကီ တမ့ၢ်လၢတိၤခိၣ်ထီၣ်ဘၣ် လၢတိၤခိၣ်ထီၣ်ဒီး တိၤမၠၣ်ဝတံၤဝ့ၢ်ပူၤကဟးထီၣ်ခိသွဲရူတဖၣ်န့ၣ် ကီၢ်သူလ့ၤပဒိၣ်လဲလဲပယီၤပှၢ် အဝဲကဘၣ်မ့ၢ်ကီၢ်သူလ့ၤလၢဘံၣ်ဘၢဆီလိာ်သးကယၤပာ် နတဲလၢတၢ်စၢၤကဘီယူၤခါန့ၣ် စၢၤဒၣ်မ့ၢ်စၢၤမ့ၢ်စၢၤန့ၣ်စံးလဲၣ်. အဃိန့ၣ် န့ၢ်ဘျီဒ်အဝဲကစၢၤဝဲအိၣ်လၢၤဘၣ် အဝဲနဘၣ်မၤကၠိကၠိမး. အဃိန့ၣ် အဝဲ မ့ၢ်စၢၤဝဲန့ၣ် ကၠီတဲသု အဝဲဒၣ် တၢ်ဘံၣ်တၢ်ဘၢမ့ၢ်တအိၣ် ကၠီတဲသုကြၢးအိၣ်ဝဲဘ့ၣ်လဲၣ်. ကနဲအိးထီၣ်ကြၢးမၠၣ်ဝတံၤလဲၣ်န့ၣ် လၢတၢ်ဖီလာ်န့ၣ် အိးထီၣ်ကြၢးဟီကတၢၢ်တၢၢ်န့ၣ် အဝဲတလးမုၣ်တဲနၤမီခိၣ်န့ၣ် ပှၤမၤလီၤ ဒီဒူၣ်ဒီထၢန့ၣ် ဘၣ်ကူဘၣ်ဂီၤနီတစဲးဘၣ်. အအံၤခီဒ်န့ၣ် ဘၣ်မနုၤဃိလဲၣ် မ့ၢ်မၤပိၢ်ကဲအီၤဒ်န့ၣ် ကမျၢၢ်သ့ၣ်တဖၣ်ထံၣ်ဝဲလၢ အဝဲ KNU ခီဒ်န့ၣ် အဝဲဒၣ်မၤသကိးအီၣ်သကိးဒီးပယီၤမး ဒီးကမျၢၢ်သ့ၣ်တဖၣ်နၤပၢၢ်ကမၣ်ဝဲဒီး ဒီးနမ့ၢ်မၤသကိးအီၣ်သကိးဒီး BGF ဒီးအခီပညီန့ၣ် အဝဲနမၤပယီၤတၢ်မၤယံာ်လီၤဒီး အခီပညီန့ၣ် မၤသကိးအီၣ်သကိးကဒါဒီး အဃိန့ၣ် တၢ်လဲၤထီၣ်လဲၤထီတအိၣ်နီတမံၤဘၣ်န့ၣ် မုၢ်မ့ၢ်နံၤနံၤဒီး အိၣ်ခိးအီၣ်ကဲအံၤ တၢ်လၢအလီၤတိၢ်လီၤဆီတအိၣ်နီတမံၤ မုၢ်မ့ၢ်နံၤနံၤဒီး အဝဲကွၢ်လၢ BGF ကဒုးအီၣ်ဒီး အဝဲဒၣ် အီၣ်ပၠး BGF ခံ ဆီဃံတက့ဘျီဘျီ BGF ဒီးန့ၢ်အီၤခီၣ်လိာ်ဃံ ဆီခီၣ်လိာ်ဃံတက့ဘျီဘျီ သးမံ အဃိန့ၣ် လၢသံၣ်ဖိသုးဖိသ့ၣ်တဖၣ်ဒုးလဲကိးပယီၤအီၣ်ကသူဘျီဘျီယဲၢ် ပှၤအီၣ်ဘၣ်ကသူကိးဘျီဒဲးက့ဘၣ် မိၣ်သးအီၣ်က့ အဃိန့ၣ် ကီၢ်သူလ့ၤဒုးအီၣ်တန့ၢ်ဝဲလဲၣ် တၢ်ပှၤမၤတၢ်လၢ BGF ဒီး BGF ခီဒီး အဝဲဒၣ် ပှၤကညီလဲၣ်ဒီး လဲၣ်ဘျီဒ်န့ၣ် ဝဲစံယီၤကမျၢၢ်လၢအိၣ်ဘူးဒီးသ့ၣ်တဖၣ်န့ၣ် ခီဒ်န့ၣ် အဝဲဒၣ်ပှၤထီၣ်ခးကဒါလၢ BGF ဟီ နလဲၤလီၤလၢ BGF တပျၢ်လၢပှၤကလူၤတီၢ်လၢနၤခီဒီး နလဲၤလီၤပျၢ် နတဲလိာ်သး ပှၤယၤကၠီကၠီကီၢ်သူလ့ၤဒ့ခွါ လဲၤလီၤလၢ BGF ကျါ လၢပှၤသဝီဖိ BGF ကျါ ဘၣ်ကလူၤတီၢ်လၢကၠီကီၢ်သူလ့ၤဒ့ခွါဒီး အဝဲန့ၣ် ပတဘၣ်မၤယဲန့ၣ်ဘၣ် ကၠီတဲ BGF သ့ၣ်တဖၣ်န့ၣ် အဝဲတဘၣ်ဆီတလဲထီၣ်က့ၤကျိၤကျဲ လဲၤလီၤကၠီကီၢ်သူလ့ၤဒ့ခွါတပျၢ်ဒ်န့ၣ် ပှၤ အဝဲပှၤယူးယီၣ်လီၤပှၤစးလး ဟဲသရၣ် ဟဲဆလး ကမၤကနီၣ်လဲၣ် အဝဲဘၣ်မၤပသံလဲၣ် ဘၣ်မၤဆဲးမနၤ ဘၣ်ဆွဲ မၤပသံလဲၣ် ဒွဲ အဝဲဆူပျၢ် ကဘၣ်မ့ၢ်ယဲန့ၣ်သ့ အဝဲလဲၤယဲန့ၣ်တမ့ၢ်ဒီး လဲၤလီၤပျၢ် အဝဲ KNU ခိၣ်နၢ်သ့ၣ်တဖၣ်ပှၤတပာ်ကဲလၢၤ ပှၤပာ်ဒိၣ်ကဒါက့ၤလၢ BGF ဟီဒီး ပှၤပာ်ဒိၣ်ကဒါလၢ BGF ဟီဒီး BGF ဟီဒီးတၢ် အဝဲဒၣ် အဟ့ၣ်ဒုးအီၣ်ဘၣ်ဝဲတၢ်အီၣ်တၢ်အီယဲ ပှၤပၢ်န့ၣ်ဟီဒ်န့ၣ် ပှၤဖဲဟီၣ်ကဝီၤလၢအဝဲပၢဝဲန့ၢ်သ့ၣ်တဖၣ်ဒီးတၢ် မ့ၢ်ဒုးအီၣ်ဘၣ်တၢ်စဲးနၤသးမံသးမၢဝဲလၢ BGF လၢအမၤပယီၤတၢ်မၤအံၤန့ၣ် အဃိန့ၣ် လၢကီၢ်သူလ့ၤခိၣ်နၢ်သ့ၣ်တဖၣ်တပာ်ကဲဝဲလၢ တသ့ၣ်ညါဝဲလၢ အပှၤကလုာ်ခိၣ်နၢ်နီၢ်ဆိလၢၤဘၣ်. အဃိန့ၣ် တၢ်သ့ၣ်တဖၣ်န့ၣ် အရ့ဒိၣ် ယီၤတဲသု အဃိန့ၣ် ကၠီဒီးတဲအံၤခါန့ၣ် ဖုကွဲးထူဝ့ ဖုတၢ်ဒိၣ်မူ သုမ့ၢ်စဲးအိၣ်ယဲန့ၣ်ဒ်ကမျၢၢ်တပာ်ကဲသုဘၣ်. အဃိန့ၣ် အဝဲ တဒးဃီ အဝဲဒၣ် သုမ့ၢ်စဲးအိၣ်ယဲယဲဒီး နပှၤသံၣ်ဖိသုးဖိဒီးထီၣ်ခးနၤဘၣ် နပှၤသံၣ်ဖိသုးဖိဒီး အဝဲဒၣ် အဝဲ နပှၤကမျၢၢ်လၢအကီၢ်ပူၤသ့ၣ်တဖၣ်ဒီး တဲဒၣ်မ့ၢ်တဘူၣ်ဘၣ်နာ်က့ တထီၣ်ခးနၤဘၣ်. ဒီးအဝဲနပှၤကမျၢၢ်လၢအဝဲကီၢ်ချၢသ့ၣ်တဖၣ်လီၤပြံလီၤပြါဘျီဒီး ကဲထီၣ်ကဒါက့ၤလၢတၢ်လီၤတိၢ်လီၤကးလီၤ တဲဆူးတဲဆါကဒါအဃိန့ၣ် ဖါတံၢ်တၢ်ဒိၣ်မုၣ်ဧၢ ဖါတံၢ်တၢ်ဒိၣ်မုၣ်တဘၣ်ဒီးကသ့ၣ်ညါယၤကဲကဲ ယသ့ၣ်ညါအီၤယကဲဒီးတၢ် အဃိန့ၣ် ပှၤတပာ်ကဲပှၤဘၣ် ပှၤတပာ်ကဲ ပှၤတပာ်ကဲနၤလၢၤဘၣ် ဖါတံၢ်တၢ်ဒိၣ်မုၣ်ဧၢ နကဲကီၢ်သူလ့ၤခိၣ်နၢ်နာ်က့ အဝဲ နပျဲလီၤလၢအဝဲ BGF အဝဲကဲကဒါက့ၤလၢနသရၣ် BGF စံယိကဒါကမျၢၢ်သ့ၣ်တဖၣ် ဟ့ၣ်တၢ်ခွဲးတၢ်ယာ်လၢ BGF မၤအါထီၣ်သုး အဘျီဒ်န့ၣ် ပှၤတပာ်ကဲနၤလၢၤဘၣ် ဖါတံၢ်တၢ်ဒိၣ်မုၣ်ဧၢ ဖါတံၢ်ကွဲးထူဝ့ဧၢ ဖါတံၢ်ဆၢဂ့ၤတၢ်ဘၣ် ဖါတံၢ်ဆၢဂ့ၤတၢ်ဂၤ လဲၣ်ဖါတံၢ်သီသံၣ်ခိၣ် ဖါတံၢ်လါထိ မုၢ်ဂၤနီၢ်ဒါဒါကိးဘၣ်လၢၤဘၣ် တၢ်ပၢ်ဒ် ပှၤတပာ်ကဲဘၣ်လၢၤဘၣ် ဘၣ်မနုၤဃိလဲၣ် ပသ့ၣ်ညါတၢ်ကီၢ်သူလ့ၤဒ်အဝဲ ဆံးထဲလၢအဝဲ အဝဲကမၤထူၣ်ဖျဲးက့ၤပှၤကလုာ်ဒီတကလုာ်အဂီၢ် ဒီးအိၣ်ခိးဝဲလၢအဝဲဒၣ် ပှၤကဆီလီၤပာ်လီၤက့ၤ အဝဲတၢ်သူၣ်ထီၣ်တၢ်မၤသကိးတၢ်လၢကီၢ်ပယီၤဆီလီၤက့ၤ ဆးထၢၣ်တဲမတၤ တၢ်ခွဲးတၢ်ယာ်မနုၤလဲၣ် မ့ၢ်နဝံၤမးဒီး အဝဲသူၣ်ထီၣ်ချုးလီၤ လၢတၢ်ဘၢၣ်စၢၤန့ၣ် တဘၢၣ်တနီၤနီၤအိၣ်ဒၣ်ဒီး ပှၤတဲ အီၣ်တရံးအီၣ်တဃာ်အီၣ်မတၤလဲၣ် ဖှံလီၤမ့ၤဘီမ့ၤဂီၤ သူၣ်ထီၣ်ကျဲတဘိတန့ၢ်ဒံးဘၣ် တၢ်ခါန့ၣ် ကၠီကတဲကဲကဲမး အဝဲ ဘၣ်မနုၤကီၢ်သူလ့ၤခါန့ၣ်ခီဒ်န့ၣ် အဝဲတၢ်မၤတဝံၤဘၣ်ဃိန့ၣ် ကသူၣ်ကျဲကသူၣ်မတၤလဲၣ် သူၣ်ဝဲတချုးဒံးဘၣ် တကန့ၣ်ယါဘၣ်သးဒီး ပယီၤခါန့ၣ် ဘံဘူကၠီၤသၢတဒးလီၤသးကယၢ် သူၣ်ကျဲသူၣ်ကပိာ်မတၤလဲၣ် သူၣ်ထီၣ်တၢ်တန့ၢ်နီတမံၤဒံးဘၣ်နီၤ အဝဲပကတဲလၢအဝဲဖုအိၣ်တဂၤန့ၣ် တဖိတဲလီၤမ့ၤဂီၤမ့ၤဘီ ကီၢ်သူလ့ၤတဖၣ်တသ့ၣ်ညါအီၣ်ယုၢ်တံၢ်အီၣ်သးဒီ ဖုတဂၤန့ၣ် တဲဒၣ်န့ၣ် အဝဲဒၣ် အတဲဒၣ်န့ၣ် မ့ၢ်ဒ်မ့ၢ်တၢ် အဝဲခီဖျိလၢ အဝဲတၢ်ခွဲးတၢ်ယာ်တန့ၢ်ဒံးဘၣ်အဃိန့ၣ်ဒီး အဝဲကီၢ်သူလ့ၤမၤတၢ်တန့ၢ်နီတမံၤဒံးဘၣ် တုၤလၢကီၢ်သူလ့ၤအဝဲဆၢတဲာ်လီၤတၢ်သ့ၣ်တဖၣ် ကီၢ်သူလ့ၤမၤတၢ်လၢအခိၣ်ထံလဲလဲလီၤမး အဃိန့ၣ် အဝဲဒၣ် အဝဲန့ၣ် မ့ၢ်န့ၢ်ဘျီဒ်ဒီး ကီၢ်သူလ့ၤသူၣ်န့ၢ်က့ၤကိးမံၤဒဲး ကိးကပၤဒီး အဝဲကျဲဖိမတၤလဲၣ် သူၣ်ထီၣ်လီၤ ဘၣ်မနုၤအဃိလဲၣ်န့ၣ် အဝဲဒၣ် ခဲခဲန့ၣ်ခီဒ်န့ၣ် သူၣ်ဝဲတန့ၢ်ဒံးဘၣ် အဃိန့ၣ် အဝဲဒၣ် မ့မ့ၢ်လၢ BGF ဃီဒ်န့ၣ် သုဆိကမိၣ်လၢအဝဲဒၣ် အကပၢထံအီၣ်ကီၢ် အဝဲကဟံးန့ၢ်က့ၤ တၢ်သဘျ့တၢ်ခွဲးတၢ်ယာ်လၢပှၤကလုာ်အဂီၢ်တမ့ၢ်ဘၣ်. အိၣ်ဒၣ်တၢ်မၤအီၣ်စံလီၤ. ကၠီတဲပယီၤသ့ အိၣ်ဒီးပယီၤလါလဲဒီးပယီၤဒုးအီၣ်အီၤ, ဒီးအဝဲဒၣ် အဝဲပယီၤလါလဲဒီးပယီၤဒုးအီၣ်အီၤလီၤ. ဒီးအဝဲဒၣ် အဝဲကပၢထံပၢကီၢ် အဝဲကပၢပြးကထုးထူၣ်ဖျဲးပှၤကလုာ် ထူၣ်ဖျဲးတသ့ဘၣ်. မၤဝဲသ့ဒ်သ့ထဲလဲၣ်ဒီး လၢအိၣ်ဟီၣ်ကဝီၤသ့ၣ်တဖၣ်ဒီး အီၣ်ဘၣ်ဝဲဒီး ကမျၢၢ်အီၣ်ပယီၤဘၣ်ခံတဂၤခံဂၤဒီး အဝဲကအိၣ်ကဲကဲန့ၣ်လီၤမး. ဒီးဂၤတခါဃီဒ်န့ၣ် တၢ်လၢ BGF အံၤန့ၣ် အဝဲဒၣ်အမၤဝဲကဲလဲၣ်န့ၣ် အဝဲမ့ၢ် ပာ်ကၠိဒိ အဝဲမ့ၢ်တကဲပယီၤသုးဝဲနာ်က့ BGF န့ၣ် အဝဲမ့ၢ်ခွဲးထွဲးလၢပယီၤပူၤနာ်က့န့ၣ် အတၢ်မုၢ်လၢ်လၢအဝဲကမၤအီၣ်စံလီၤ. အကမၤအီၣ်စံပှၤယံၤလီၤ. အတကနၣ်ဃုာ်ကီၢ်သူလ့ၤလၢအဝဲကဟံးန့ၢ်က့ၤအပှၤကလုာ်တၢ်သဘျ့ တၢ်ထူၣ်ဖျဲးတမ့ၢ်ဘၣ်. တၢ်လၢ BGF အံၤ အဝဲမ့ၢ်ခွဲးထွဲးသးဒီးပယီၤနာ်က့န့ၣ် ပှၤလၢအဝဲဒၣ်ကဟ့ၣ်လီၤသးသမူနီၢ်နီၢ်လၢကထုးထူၣ်ဖျဲးက့ၤပှၤကလုာ်နီၢ်နီၢ်ဒီး ကမ့ၢ်ဝဲဒၣ် အဝဲ KNA လၢကီၢ်သူလ့ၤသွံၣ်စဲးစဲးသ့ၣ်တဖၣ်န့ၣ်လီၤမး. အဃိန့ၣ် ကၠီတဲသု အဝဲဒၣ် ထီၣ်သ့ အဝဲဒၣ် မြဝတီ န့ၣ် ဆိကမိၣ်တၢ်နီတမံၤတဂ့ၤ. ဘၣ်ဃးလၢထံရူၢ် အဝဲထံဂုၤကီၢ်ဂၤအတၢ်ဆီၣ်သနံး ယိၤပဒိၣ်အတၢ်ဆီၣ်သနံးန့ၣ် တၢ်သ့ၣ်တဖၣ်န့ၣ်ဟီဒ်န့ၣ် ပကဃုစၢၤကျဲမး အဝဲဒၣ် ပှၤလၢကီၢ်ချၢသ့ၣ်တဖၣ်န့ၣ် အဝဲမ့ၢ်ထံၣ်လၢကီၢ်သူလ့ၤခိၣ်နၢ်သ့ၣ်တဖၣ်ဟူးဂဲၤလၢတၢ်သူၣ်ဒူသးဒူအိၣ်ယဲဘျီဒီး ကီၢ်သူလ့ၤ အဝဲဒၣ်အခ့အပှၤဖိလံၤလၢကီၢ်ချၢလၢတဲဆါလၢတဖၣ်န့ၣ် ကကဲထီၣ်က့ၤအခ့အပှၤခဲလၢာ် ကဃုသကိးကျဲ ဒီးကမၤသကိးကျဲကဲလဲၣ် ပှၤသ့ပှၤဘၣ်အိၣ်ဒီဒူၣ် သးကိၢ်နီတမံၤတဂ့ၤ ခဲခဲနံၣ်အံၤလီၤ. တၢ်ခီဖျိလၢအဝဲကီၢ်သူလ့ၤခိၣ်နၢ်သ့ၣ်တဖၣ်ဟီဒီး ပျဲလၢပယီၤမၤတၢ်ဒီး အဃိန့ၣ်ဒီး အပှၤလၢကီၢ်ချၢသ့ၣ်တဖၣ်ဒီး ဆီၣ်သနံးတဲဆါပၠး ဆိၣ်ပၠးထုပၠး ပှၤတကနၣ်ဃုာ်ပၠးဘၣ်. ဒီးကီၢ်သူလ့ၤဒီးပှၤတပာ်ကါနီတကၠိၢ်ဘၣ်. ယနကွၢ်မဲာ်သၣ်ဖးလဲၢ်တဘ့ၣ်ဘ့ၣ်ဘ့ၣ်နာ်က့ ပှၤတပာ်ကါနၤလီၤဂၤ လဲၤလီၤလၢကမျၢၢ်ကျါန့ၣ် အဝဲလဲၤလၢကမျၢၢ်ကျါဒီး ပှၤမၤတသ့ၣ်ညါလၢကီၢ်သူလ့ၤခိၣ်နၢ်လၢအဝဲပှၤကလုာ်ဘၣ်. မဲာ်သၣ်အံၣ်မး ယမ့ၢ်ကွၢ်အံၤန့ၣ် မဲာ်သၣ်တဘ့ၣ်ဘ့ၣ်ဖးလဲၢ်ညါနီၤ. နာ်က့နမ့ၢ်လဲၤလီၤလၢကမျၢၢ်ကျါလၢနပှၤတပာ်ကဲ အဝဲပှၤတသ့ၣ်ညါ ပှၤပာ်ဒိၣ်လၢ BGF ဃီဒီးကၠီတဲ အဃိန့ၣ် မၤလၢတၢ်သူၣ်ဒူသးဒူ အဝဲသ့မ့ၢ်န့ၢ် မြဝတီ န့ၣ် သ့မ့ၢ်န့ၢ် သ့က့ၤ ဆီလီၤက့ၤ ပၢပြးလၢကီၢ်သူလ့ၤပၢပြးကဲကဲန့ၣ် ကျဲကအီၣ်ဟိထီၣ်သးလီၤ. နပှၤကလုာ်လၢကီၢ်ချၢသ့ၣ်တဖၣ်ကပာ်ဖှိၣ်ထီၣ်က့ၤသးလီၤ. ဒီးနပှၤသံၣ်ဖိသုးဖိလၢအလီၤမုၢ်ပြံပြါသ့ၣ်တဖၣ်ကပိာ်ထီၣ်က့ၤကျဲတပူၤဃီဒီးနၤလီၤ. အဃိန့ၣ် KTLA နာ်က့ကထုးဖှိၣ်က့ၤသးလီၤ. မ့ၢ်ဆၢကတီၢ်လၢနမ့ၢ်မၤလၢတၢ်သူၣ်ဒူသးဒူယဲန့ၣ် ဒီးအဝဲ KNA နာ်က့ကပာ်ဖှိၣ်က့ၤသးလီၤ. DKBA နာ်က့ကပာ်ဖှိၣ်က့ၤသးလီၤ. အဝဲဒၣ် အဝဲ DKPC ဂ့ၤ အဃိန့ၣ် ကထုးဖှိၣ်သးခဲလၢာ်ခဲပျီ မၤက့ၤနၢၤတၢ် ပကမၤနၢၤတၢ်လီၤကၠီတဲ. အဝဲန့ၣ်ကၠီတဲတၢ်အံၤဟီဒ်န့ၣ် ကၠီအဲၣ်ဒိးရှဲပၠးကဒါလၢပှၤလၢတနီၤနီၤဆီၣ်ထွဲ KNU အိၣ် တနီၤနီၤဆီၣ်ထွဲလၢ KTLA အိၣ် တနီၤနီၤဆီၣ်ထွဲလၢ DKBA အိၣ်. ကၠီတဲတၢ်အံၤန့ၣ် တမ့ၢ်လၢအဝဲကၠီတဲဆါ KNU ခိၣ်နၢ်ဘၣ်. ကၠီဟ့ၣ် feedback မး ဒ်သိးလၢပပၢပြးသ့ၣ်တဖၣ်ကဘၣ်ဘှီထီၣ်ကဲလဲၣ်. နမ့ၢ်လဲၤလၢပှၤကျါန့ၣ် ပှၤမ့ၢ်တဲနၤ ဟ့ၣ် ဖးလၢအၢ နဟဲပိာ်ကၠီကီၢ်သူလ့ၤခံဧါ, မ့ၢ်ဝဲ ဆ့ၣ်နီၤအီၣ်တၢ်လၢပှၤကျါမ့ၢ်ဧါ, ဆ့ၣ်နီၤအီၣ်တၢ်ဒီး နနိအ့ၣ်လီၤဧါ, အမ့ၢ်ဧါ, အနိအ့ၣ်လီၤ, နနိအ့ၣ်လီၤမ့ၢ်ဧါ, နကဘၣ်ဖီၣ်နထံဆူအီၤ ပှၤတဲယိၤနိအ့ၣ်လီၤဒီး လၢပှၤကျါဒီး ယတၢ်တဘၣ်ဘၣ်အဃိန့ၣ် ယဘၣ်ထိးဘၣ်ဃီယၤခံ ပှၤဟ့ၣ်နၤ feedback ဟ့ၣ်ဧါ, ကၠီကီၢ်သူလ့ၤဟ့ၣ်ကီၢ်သူလ့ၤ KNU ခိၣ်နၢ် feedback ကဲန့ၣ် ဒ်သိးလၢကမၤဂ့ၤထီၣ်က့ၤမး, အဃိန့ၣ် ပလဲၤပျီဒ်န့ၣ် အဝဲနမၤယဲလဲၤပျီ နလဲၤလၢပှၤကျါန့ၣ် အဝဲနဲနလံကျိဒီး နလံကျိပျီဟီ အဝဲဒၣ် တၢ်ပဟဲထံၣ်လိာ်သးလၢခိၣ်နၢ်သ့ၣ်တဖၣ်အံၤ တၢ်လၢအဝဲအရ့ဒိၣ်မး အဝဲ former အဃိန့ၣ် အဝဲတၢ်လၢအရ့ဒိၣ်ဃီန့ၣ် ပကတဲလၢ အဝဲမၤစၢၤနၤ လဲၤဆ့ၣ်နီၤကစၢ်ကစၢ်နၤဃဲကျါ တဲဘၣ်ဆၢကတီၢ်ဖဲန့ၣ်ခါန့ၣ် အဝဲအိၣ်ယံာ်ယံာ်က့က့ဒီး အဝဲဝံၤလီၤ မ့ၢ်ဝံၤလီၤဒီးက့ၤလၢကစၢ်လီၤ နက့ၤလၢကစၢ်လီၤလီၤဒီး ဖဲနကမၤန့ၣ် တၢ်ဖးလံကျိဒီးဖးလံကျိဒီး နအိၣ်မုာ်ယဲန့ၣ် နအိၣ်ယဲန့ၣ် ဘၣ်မတၤလဲၣ်. အဃိန့ၣ် တၢ်လၢကၠီဟ့ၣ် feedback ဃီလီၤမး အဝဲဒၣ် အဝဲဘၣ်ဃးလၢတၢ်ပာ် တမ့ၢ်လၢကၠီတဲဆါ KNU ခိၣ်နၢ်နီတစဲးဘၣ်. အအံၤနတဲဝံၤတပျၢ်ပှၢ်လၢ ဆီၣ်ထွဲ KNU တဖၣ်န့ၣ် အဝဲဒၣ် တဖိဆိကမိၣ်လၢပှၤတဲဆါခိၣ်နၢ်ဒီး ပှၢ်တဖိဟဲကယါကဒါလၢနၤဟီဒီး အပှၤကယါနၤ ကၠီကီၢ်သူလ့ၤတဲပ့ၢ်ဆါဘၣ်ယၤသ့ ကၠီကီၢ်သူလ့ၤ အဝဲဘှီဘၣ်ကျဲဟီနီၤ. အဝဲတမ့ၢ်လၢတဲဆါခိၣ်နၢ်တမ့ၢ်ဘၣ်ယၤတဲနီၤ. တဘျီခီ KTLA နာ်က့ ကၠီကတဲယဲ ပှၢ်ကၠီမ့ၢ်တဲလၢကဲန့ၣ် ပျၢ်ဟီဒ်န့ၣ် ပှၢ် KTLA အိၣ်ကစီၤဃဲကျါ ပှၢ်ကတဲဆါကၠီကီၢ်သူလ့ၤဒီး တဲဝဲတဘူးတဝၢ်ယံၤဘၣ်နၤ ပှၢ်ကၠီကီၢ်သူလ့ၤတဂၤ ကဘၣ်ကတဲဆါဒီး ပှၤအါနၢ်ဘၣ်ယဲနၤ ပှၢ်လၢ KNU အဝဲပှၤဆီၣ်ထွဲ KNU တဖၣ်န့ၣ် နာ်က့ကဲန့ၣ်ကလီၤ. ပှၤဆီၣ်ထွဲ အဝဲ DKBA တဖၣ်န့ၣ် ကဲန့ၣ်ကလီၤ. ပှၢ်ကၠီကီၢ်သူလ့ၤတဲတဲဒၣ် ဘျီညါ ဘၣ်ယၤကနၣ်ဆါဘၣ်ယၤဒိၣ်လဲၣ် လၢတဲဆါ KNU ခီ တဲဆါ DKBA ဧါ တဲဆါမတၤလဲၣ် ပျၢ် တၢ်ဆါဘၣ်နၢ်ပျၢ် ကတဲဆါကဒါကီၢ်သူလ့ၤ ပှၢ်တဲဝဲတဘူးဒိၣ်ဒိၣ်ယံၤဘၣ် အါနၢ်ကၠီကီၢ်သူလ့ၤယဲဒီး တၢ်ကၠီကီၢ်သူလ့ၤဟီဒီး ကၠီတဲသ့ဝဲဒၣ်တမ့ၢ်အဝဲဒၣ် တဲဆူတဲဆါတၢ်တအိၣ်ဘၣ် ဂုာ်ကျဲးစၢး အဝဲမၤဂ့ၤထီၣ်တၢ်ဟီမး. အဃိန့ၣ် မ့ၢ်ထံၣ်တၢ်လၢအကမၣ်ဒီး အဝဲဘှီဂ့ၤထီၣ် မ့ၢ်တိတၢ်လၢအဝဲ အဝဲလဲၤလၢတၢ်မဲာ်ညါ မ့ၢ်ထံၣ်လၢ အဝဲတီၤတဘိအံၤ အဝဲလၢကၢ်လီၤ လီၤပှီၢ်ဝဲအကၠီကီၢ်သူလ့ၤ ဝံၣ်ထီၣ်ဘၣ်ထီၣ်က့ၤ ဆီၣ်ဘၣ်ထီၣ်က့ၤ ကၠီဟီဒ်န့ၣ် တၢ်ဆိကမိၣ်တၢ်ကွၢ်စိအိၣ်ကဲကဲန့ၣ် လဲၤတဘျီကျဲလဲၤတၢ်ဘျ့ဘျ့ဆှီဆှီဒ်သိးလၢပပှၤကလုာ်သ့ၣ်တဖၣ်ကထူၣ်ဖျဲးထီၣ်က့ၤလၢ ကုၢ်လီၢ်ဒီးကထူကမၤန့ၢ်က့ၤနီၢ်ကစၢ်တၢ်သဘျ့အဂီၢ်န့ၣ် ကၠီကီၢ်သူလ့ၤတၢ်ကွၢ်စိအိၣ်ယဲန့ၣ်အဃိန့ၣ် ကၠီကီၢ်သူလ့ၤဒ့မုၣ်ဒ့ခွါသ့ၣ်တဖၣ်ဒ်အါတက့ၢ်ဒီး အဝဲဆီၣ်ထွဲကၠီကီၢ်သူလ့ၤဒီး အဝဲသူၣ်ဟ့သးဟ့ကၠီကီၢ်သူလ့ၤအိၣ်နီတဂၤဘၣ်. Okay ဟါလၢအဂ့ၤ ကၠီကတဲပှဲၤန့ၣ်လီၤ.